နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ယအဲၣ်ဒိးဟဲတဲစၢၤဘၣ်ဃးလၢ ဖိၣ်ဃဲဒီးအကျီၢ်ဖါခံဒုဒီးကစီၤပၤနီၤ. အဃိန့ၣ်ဒုးဘၣ်ဃးလၢဖိၣ်ဃဲဒီးအကျီၢ်ဖါခံဒုကစီၤပၤအဂ့ၢ်အကျိၤဒုးကမၤသးဒ်လဲၣ်နီၤ. ဒီးတချုးလၢပလဲၤလၢတၢ်တဲတၢ်လၢပျၢၤဒံးဘၣ်န့ၣ် အဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိမုၢ်အဖါတံၢ်နီၢ်ကၠီဒ့မုၣ်ဒ့ခွါလၢကနၣ်တၢ်လၢပျၢၤသ့ၣ်တဖၣ်နီၤ. ဒီးသုတံၤဖိသုသကိးဖိလၢအကနၣ်တၢ်တဲတၢ်လၢပျၢၤမုာ်မုာ်သ့ၣ်တဖၣ်န့ၣ် သုဆှၢဒုးကနၣ်ဘၣ်ဆူအဝဲသ့ၣ်တဖၣ်အအိၣ်န့ၣ်သ့န့ၣ်လီၤနီၤ. အဃိန့ၣ်ဒုး ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢဖိၣ်ဃဲဒီးအကျီၢ်ဖါခံဒုအဂ့ၢ်အကျိၤ ဒီးကစီၤပၤသ့ၣ်တဖၣ်န့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတၢ်လီၢ်တတီၤတဲဝဲဒၣ်, ဖဲန့ၣ် ပှၤဟံၣ်ဖိဃီဖိ ပှၤဒီမိၢ်ဝၤအိၣ်ခံဂၤနီၤ. ပှၤဒီမိၢ်ဝၤအိၣ်ခံဂၤန့ၣ် တဲဝဲဒၣ်, ပှၤ အဝဲသ့ၣ်တဖၣ်န့ၣ် မ့ၢ်ဘၣ်တဲဟံးဖိဟံး ဟံးလိာ်သးန့ၣ် ဖးယံာ်လံနီၤ. ဒ်တအိၣ်ဖိတအိၣ်ယံာ်ဘၣ်နၤဧၢ. ဖဲန့ၣ်ဒီးမ့ၢ်ဘၣ်တဲန့ၣ်နီၤ, ယံာ်ထီၣ်ယံာ်ထီၣ်ဘျီဒီးမ့ၢ်ဘၣ်တဲ, တုၤမ့ၢ်လၢ အဲၣ်လိာ်သးယံာ်ထီၣ်ယံာ်ထီၣ် ဒ်တအိၣ်ဖိတအိၣ်ဘၣ်ဘျီဒီး ပှၤအ့ၣ်လိာ်သးယံာ်နၤဧၢ. အ့ၣ်လိာ်သးလံ တဘျီန့ၣ် ဒီမိၢ်ဝၤခံဂၤန့ၣ် ပှၤနၤတဲအါယၤတဲအါ, ဟ့ တဲဝဲဒၣ်, အဝၤတဂၤန့ၣ် ဟးထီၣ်တဲဝဲဒၣ် ဟ့ တဲဝဲဒၣ်, တပ့ၢ်လၢၤဘၣ်နၤဧၢ တဲဝဲဒၣ် နၤတဂၤအံၤဒုး, ယၤတဂၤအံၤဒုး ယဟံးယမါန့ၣ် ယလီၢ်ကီလၢကန့ၢ်ဘၣ်ယဖိလီၤ တဲဝဲဒၣ်. နမၤတၢ်အံၤ ယဟံးနၤဖးယံာ်လံ အနံၣ် 10 ကပှဲၤလီၤ နဖိတအိၣ်နီတဘျီဘၣ်ဒီး ယကဘၣ်ဃုယမါလၢအသီလီၤနၤဧၢ တဲဝဲဒၣ်. လၢအမါတဂၤနာ်က့ တဲဝဲဒၣ်, တၢ်နနတကျၢၤဒီး တဲဝဲဒၣ်, နကဲပိာ်ခွါတဂၤလၢနဒံၣ်သိၣ်ဒီး တဲဝဲဒၣ် နဒံၣ်သိၣ်အဃိန့ၣ်, ပဖိအိၣ်တန့ၢ်ဘၣ်အဃိန့ၣ်, ပှၤခံဂၤန့ၣ် အ့ၣ်လိာ်သးယံာ်ထီၣ်ယံာ်ထီၣ်ကိးနံၤကိးနံၤလီၤ ပှၤ သဝီဖိတဒူၣ်န့ၣ်ဒုးတူၢ်တန့ၢ်လၢၤဘၣ်နၤဧၢ, သဝီသူၣ်က့သးပှၢ်တဒူၣ်န့ၣ်တူၢ်တန့ၢ်လၢၤဘၣ်နၤ, ပှၤတဲ သဝီသးပှၢ်တဲဒီး သုဒီမိၢ်ဝၤခံဂၤန့ၣ် တဲဝဲဒၣ်, သုအ့ၣ်လိာ်သးတဘၢဘၢန့ၣ်, ပှၤဝဲပှၤဖိပှၤလံၤတအိၣ်ဘၣ်ဒီး အအိၣ်ယံာ်လီၤမး တအ့ၣ်လီၤမးသးကန့ၣ် ကိးမုၢ်နံၤကိးမုၢ်နံၤမး သုခံဂၤဒီး သုအ့ၣ်လိာ်ပသ့သးဒီနံၤဒီနံၤတကးဒံးဘၣ်န့ၣ်, မုၢ်မနၤန့ၣ်နီၤ သီၣ်ကထူၣ်သီၣ်ကထီအ့ၣ်လိာ်သးကပၢၤမုၢ်ကလီၤ တပၢၤတဘ့ၣ်လီၢ်ခီလီၤတဲာ်, သုတၢ်န့ၣ်မ့ၢ်သုတၢ်ဒိသူၣ်ဒိသးလၢဒူဖိသဝီဖိပှၤ သုတံၤဖိသကိးဖိဂီၢ်တအိၣ်လၢၤဘၣ် ဟွၣ်ပှၤတဲ ဖဲန့ၣ်ဘျီန့ၣ် ပှၤသဝီသးပှၢ်န့ၣ်အီၤ လဲၤအ့န့ဝဲဒၣ်ပှၤဒီမိၢ်ဝၤခံဂၤလံနီၤ. ဒီးတၢ်တဲဝဲဒၣ်လၢသဝီဃၢၤန့ၣ်, တၢ်တဲဝဲဒၣ်အိၣ်ဒီးဖံဒူကူဖံသးပှၢ်အိၣ်တဂၤနီၤ. ဒီးဖံသးပှၢ်တဂၤနာ်က့န့ၣ် မ့ၢ်ဘၣ်တဲန့ၣ် အဝဲန့ၣ် သူၣ်ကညီၤသးကညီၤတၢ်သ့နီၤ တၢ်တဲဝဲဒၣ်. ဘၣ်တနံၤန့ၣ် ဖံသးပှၢ်တဂၤန့ၣ် အဝဲန့ၣ်ဟဲဝဲဒၣ်ဆူ တဲဝဲဒၣ် ပှၤဒီမိၢ်ဝၤခံဂၤန့ၣ်အအိၣ်န့ၣ် ဟဲဆူပှၤဒီမိၢ်ဝၤခံဂၤန့ၣ်အအိၣ်ဘျီန့ၣ် တဲဝဲဒၣ်, မ့ၢ်ဘၣ်တဲဖံသးပှၢ်န့ၣ် တဲတၢ်လံၤမုၢ် မ့ၢ်ကန့ၣ်တမံၤတမံၤန့ၣ်နီၤ, ကဖီကွၢ်န့ၢ်ကွၢ်နဒၢလီၢ်သ့ၣ်တဖၣ်န့ၣ်, ကဃိကဖီထီၣ်က့ၤဒီးကမၤကဖီထီၣ်က့ၤနဒၢလီၢ်သ့ၣ်တဖၣ် မ့ၢ်နာ်က့လၢနဒၢလီၢ်လီၤကျးဒိၣ်တလၢအဃိန့ၣ်ဒီး နဒံၣ်တအိၣ်နဖိတအိၣ်တန့ၢ်ဘၣ်အဃိန့ၣ်ဧါ. ဖံသးပှၢ်န့ၣ် စးထီၣ်ဟဲဖဲန့ၣ်ဒီး မ့ၢ်ဘၣ်တဲန့ၣ်နီၤ, ကံန့ၢ်ဝဲဒၣ် လၢအမါတဂၤန့ၣ် ဟုးဖၢန့ၣ် ဃိန့ၢ်ဝဲဒၣ်ဒၢလီၢ်သ့ၣ်တဖၣ်န့ၣ် ဒၢလီၢ်လီၤကျးသ့ၣ်တဖၣ်န့ၣ် ဃိကဖီထီၣ်ဝဲယံာ်ထီၣ်ယံာ်ထီၣ်ဘျီန့ၣ် တၢ်တဲဝဲဒၣ် တၢ်မုၢ်ပှၢ်တဂၤန့ၣ်နီၤ ယံာ်ထီၣ်ယံာ်ထီၣ်လၢအဝဲဒၢထီၣ်က့ၤနၤဧၢ, တုၤမ့ၢ်လၢအဝဲဒၢထီၣ်က့ၤဘျီန့ၣ် ယပှၢ်အဝၤတဂၤန့ၣ် ဒုးသူၣ်ခုသးခုညါနီၤ ဖဲသဝီတဖျၢၣ်န့ၣ် အပူၤန့ၣ် ဟးစံၣ်ကိးပသူလဲၣ်, ဟးကိးပသူညါ ယမါဒၢလံ, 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 ဟးကိးညါန့ၣ် သးမါဒၢလံနီၤ ဟးကိးပသူညါန့ၣ် သူၣ်ခုသးခုဒဲစုဒဲခီၣ်လဲၤစံးဘျုးစံးဖှိၣ်ပသ့ ဖံသးပှၢ်န့ၣ် ကိးနံၤကိးနံၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖါတံၢ်ဝဲန့ၣ်နီၤ, တုၤမ့ၢ်လၢအမါဒၢလီၤသူၣ်ခုသးခုနၤဧၢ, ဒီးမ့ၢ်ဘၣ်တဲန့ၣ် ဘၣ်တနံၤန့ၣ် တဲဘၣ်မါန့ၣ် မါဧၢ တဲဝဲဒၣ်, နဒၢပှၢ်ထီၣ်လံ အဃိန့ၣ်ဒုးဒီးယဲနာ်က့န့ၣ်နီၤ ယကလဲၤဃုဃါန့ၢ်နၤတၢ်အီၣ်တၢ်အီလၢ နမ့ၢ်အိၣ်ဖျဲၣ်နဖိဆံးအခါန့ၣ်, ယကလဲၤဃုဃါနၤညၣ်နၤဧၢ တဲဝဲဒၣ်, ယကလဲၤဃုဃါနၤညၣ်နီၤ. ပှၢ်ဝဲန့ၣ်မၤထီၣ်ဒီးထးမုၣ်ထးခးမူနီၢ်န့ၣ် ပှၢ်ပှၤတဂၤလၢယူၤထံပ့ၢ်လီၤနီၤ. လဲၤယူၤထံဘှၢဘှၢယူၤဟဲက့ၤကၠီထီၣ်ညၣ်တဘိတဘိ ညၣ်ဘုညၣ်ဃဲညၣ်မိၢ်ညၣ်ပျၢ်န့ၣ်နီၤ. ဟဲက့ၤကၠီထီၣ်ညၣ်ဘှဲန့ၣ် ဟဲက့ၤမၤန့ၢ်အမါ ဟဲက့ၤကၣ်ဃ့န့ၢ်အမါမူမူမူနီၢ်နီၢ်နီၤ. ဒီးတၢ်တဲဝဲဒၣ်ဖဲန့ၣ် တၢ်တဲလၢဖါတံၢ်တဂၤနာ်က့န့ၣ် အိၣ်ဝဲဒၣ်ဒီးကျီၢ်မိၢ်ပှၢ်တဒုနီၤ. ဒီးတၢ်တဲဝဲဒၣ်ဖါတံၢ်တဂၤန့ၣ် အကျီမိၢ်ပှၢ်တဒုလၢက့ၤန့ၣ် ဒၢညါပူလူကူနီၤ တဲဝဲဒၣ်, ဒၢန့ၣ်ဒီး နကွၢ်န့ၣ်လီၤဂာ်လၢအဖိကအိၣ်ဖျဲၣ်လၢဂီၤလၢဟါ လၢဂီၤလၢဟါလီၤနီၤ. ဒီးဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်နၤဧၢ တၢ်တဲဝဲဒၣ်လၢ ဖါတံၢ်တဂၤန့ၣ် ကဲအဝဲအဖိခွါန့ၣ် အဖိန့ၣ်နီၤ, ကအိၣ်ဖျဲၣ်ယလီၤ, အမါန့ၣ်ဒုးဟုးဖၢဆါထီၣ်လံနီၤ ဖဲန့ၣ်. ဘျီန့ၣ် ပှၤလဲၤကိးဝဲဒၣ်ဖံသးပှၢ်နၤဧၢ, ဖံအိၣ်စွဲလၢ အဝဲဒၣ်ဘၣ်ဃးလၢဖံလၢကွၢ်အိၣ်ဖျဲၣ်ပှၤဖိန့ၣ်, လဲၤကိးဒၣ်ဖံသးပှၢ်လီၤဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ. ဖံသးပှၢ်န့ၣ် အဝဲန့ၣ် ဟဲကွၢ်အိၣ်ဖျဲၣ်န့ၢ်ဝဲဒၣ် ဖါတံၢ်တဂၤန့ၣ်အဖိန့ၣ်, ဒီးအဖိတဂၤအိၣ်ဖျဲၣ်လီၤငွါကနၤန့ၣ်, ဟီၣ်အီၣ်ငွဲ အီၣ်ငွဲန့ၣ်နီၤ. ပှၤဖးတလဲၤဒံၣ်နၤဧၢ တဲဝဲဒၣ်, အိၣ်ဖျဲၣ်လီၤဖိဒီးအဖိခွါနၤ, လၢအိၣ်ဖျဲၣ်လီၤဖိခွါငွါန့ၣ် တဲဝဲဒၣ်လၢကျီၢ်ကရၢၢ်ပူၤ ကျီၢ်ကရၢၢ်ပူၤနာ်က့န့ၣ် တဲဝဲဒၣ် အကျီၢ်မိၢ်ပှၢ်တဒုနာ်က့န့ၣ် အိၣ်ဖျဲၣ်လီၤငွါအံၤလီၤနီၤ. လၢကျီၢ်တဒုအိၣ်ဖျဲၣ်လီၤန့ၣ်နီၤ, ပှၤ အဖိခံဒုနာ်က့ ဖးခံဒုဒဲးနၤဧၢ. ဒီးတၢ်တဲဝဲဒၣ်ဖါတံၢ်တဂၤန့ၣ်နီၤ, ပှၤဝဲတယာ်ကီနၤ, ယဖိခွါတဂၤအိၣ်ဖျဲၣ်လီၤဒီးကျီၢ် အိၣ်ဖျဲၣ်လီၤခံဒုန့ၣ် တဘျီဃီနၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢဖါတံၢ်န့ၣ် သးခုရၣ်နီၤ, အဖိခွါအိၣ်ဖျဲၣ်လီၤက့, ဒီးကျီၢ်မိၢ်ပှၢ်တဒုန့ၣ် အိၣ်ဖျဲၣ်လီၤဒီးအဖိခံဒုယ့နီၤ. ပှၤဖဲန့ၣ်ဘျီန့ၣ် ဖါတံၢ်တဂၤန့ၣ် သူၣ်ခုသးခုနီၤ, တၢ်တဲဝဲဒၣ်ဖဲန့ၣ်န့ၣ် ဖါတံၢ်တဂၤန့ၣ်နီၤ အလၢအဝဲန့ၣ်လဲၤလီၤဝဲဒၣ်လၢအကျီၢ်အကရၢၢ်ပူၤနီၤ, လဲၤမၤကဲထီၣ်မ့ၣ်အူဖးဆါ လဲၤမၤခုၣ်ထီၣ်န့ၢ်မ့ၣ်အူနၤဧၢ, ဒီးတၢ်လၢကျီၢ်ပနၢ်န့ၣ်နီၤ ကိးမုၢ်ကိးဃးအ့ၣ်အီၤအါဒိၣ်မးနီၤ, ဘၣ်ဘၣ်လၢတၢ်စူၤခါကယီကယီန့ၣ် ပှၤကိးမုၢ်ကိးဃးရၣ်ဒိၣ်မး တဲဝဲဒၣ်. ဖါတံၢ်ဒီးအဝဲလဲၤမၤခုၣ်ထီၣ်မ့ၣ်အူ လဲၤမၤကဲထီၣ်ဃီၤသၣ်ဘ့ၣ်အူဧါ, မ့ၢ်လဲၤမၤခုၣ်မၤကဘၣ်ထီၣ်တၢ်နီၤ, ဒ်သိးလၢကလဲၤနီၣ်ဟးဝဲကိးမုၢ်ကိးဃးသ့ၣ်တဖၣ်န့ၣ်နီၤ. ဖါတံၢ်လဲၤကွၢ်တၢ်ဖဲန့ၣ် ဘှၢဘှၢဒီးတၢ်တဲဝဲဒၣ် တၢ်လီၢ်ဖဲန့ၣ် တၢ်ဘၣ်ဘၣ်လၢ တၢ်ပၢၤနီၤ, တၢ်လီၢ်ရၢၢ်န့ၣ် တၢ်ပၢၤယၢကနၤ. ဖဲန့ၣ်ဒီးတၢ်တဲဝဲဒၣ် ဂုၢ်သီတဘိန့ၣ်, ဂုၢ်သီအၢန့ၣ် တဲဝဲဂုၢ်အၢန့ၣ်နီၤ, ဂုၢ်အၢတဘိန့ၣ်ဒီးဟဲဃီၤညါ အိၣ်ဖျဲၣ်ဖျီၣ်နီၤ, တၢ်ဘၣ်လၢမုၢ်ခံးကယီကယီဒီး ဂုၢ်အၢတဘိန့ၣ် ဖျးဝဲဒၣ်ဖါတံၢ်တဂၤန့ၣ်နၤဧၢ. လၢဂုၢ်အၢတဘိန့ၣ် ဖျးဝဲဒၣ်ဖါတံၢ်တဘျီဃီန့ၣ်ဒီး ဖါတံၢ်တဂၤန့ၣ် သ့ၣ်ညါလီၤသးလၢ ဂုၢ်အၢတဘိအံၤဒီး ဖျးအီၤလံနီၤ. အဃိန့ၣ်ဒီးအဝဲန့ၣ် မ့ၢ်ဘၣ်တဲန့ၣ်နီၤ ကွံာ်လီၤဝဲဒၣ်ဆိတဆိန့ၣ်, လၢကွံာ်လီၤဝဲဒၣ်ဆိတဆိဘျီန့ၣ် ဂုၢ်ဘိန့ၣ်နီၤ ဂုၢ်ဘၣ်ဝဲဒၣ်တဲဝဲဒၣ်ဘၣ်ဝဲဒၣ်လၢဂုၢ်အၢဂုၢ်မ့ၣ်န့ၣ် ဟဲဖျးပသ့ၣ်ဆိတဆိန့ၣ် ဖျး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 ဒီးတုၤဝဲဒၣ်လၢ ဆိတဆိန့ၣ်လီၤပ့ၤဒီးဂုၢ်တဘိန့ၣ် နာ်က့သံလီၤနီၤ. ဒီးဖါတံၢ်တဂၤန့ၣ်ဒုးဒၣ် တလိၣ်နတဲလၢ ကိးပသူကိးပတီၤတချုးတဒါဒီး တၢ်တဲဝဲဒၣ်ဖါတံၢ်တဂၤနာ်က့သံဖဲနီၤ. တဘျီန့ၣ်န့ၣ် တၢ်တဲဝဲဒၣ်လၢတၢ်ဖိသၣ်န့ၣ်အမိၢ်န့ၣ်နီၤ, ပှၢ်တုၤမ့ၢ်လၢအဝၤတအိၣ်လၢၤဘၣ် အဝၤသံဘျီဒီး ပှၢ်ဝဲဒၣ်ဘၣ်ပျၢ်ဖဲအဖိဆံးဒံးနၤဧၢ, တၢ်တဲဝဲဒၣ် တၢ်တူၢ်ဘၣ်ဒီးဟဲဘၣ်ဝဲလၢအသူၣ်ပူၤသးပူၤန့ၣ်နီၤ ဖးနးညါနီၤ, ဘၣ်တူၢ်ဝဲဒၣ်ဖးဒိၣ်ဖးသံနီၤ. တဘျီန့ၣ်ဒုး အဝဲန့ၣ်ဒုး ဒွးဒီး ဝၤတဂၤဒုးဒီးမၤတဘၣ်ဘၣ်, တၢ်အံၤဒုးအိၣ်ဒံးဒီးလၢယဖိတဂၤဒုးဒီး ယကဘၣ်ကွၢ်ဒံးနီၤ. ဖဲဒီးတၢ်တဲဒၣ်လၢမုၢ်ဂၤရၤနၤကွၢ်က့ၤကီးအဖိတဂၤန့ၣ် ဒိၣ်ထီၣ်ကယီကယီနီၤ. တဲဒၣ်ဖိသၣ်န့ၣ် ဒိၣ်ထီၣ်ကအိၣ်ဝဲဒၣ်ဖဲ 9 နံၣ်ယၤန့ၣ်နီၤ. 9 နံၣ် 8 နံၣ် 9 နံၣ်အရွဲၣ်လီၤဒီး အတၢ် ပှၢ်န့ၣ် ဟးဂဲၤလိာ်ကွဲသ့ယဲနီၤ, ပှၤကိးလၢဖိၣ်ဃဲဖိ ဖိၣ်ဃဲဖိယဲလီၤနီၤ. တၢ်ပာ်တအိၣ်လၢၤဘၣ်ဘျီန့ၣ် ပှၤကိးလၢဖိၣ်ဃဲဖိ ဖိၣ်ဃဲဖိ, တၢ်ပာ်ယုၢ်န့ၣ်အမံၤတချုး အပာ်သံဝံၤဒီးတဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တယံာ်တမီၢ်နီၤ ဖိၣ်ဃဲတဂၤန့ၣ်နီၤ, အဘၣ်တနံၤန့ၣ် အမိၢ်တဲအီၤဒ်အံၤ ဖိခွါဧၢ တဲဝဲဒၣ်, နဲဒၣ်အံၤန့ၣ်နီၤ မိၢ်ဒုးဟ့ၣ်နၤတၢ်ဂုၤတၢ်ဂၤဒုးတအိၣ်ဘၣ်, ဘၣ်ဆၣ်နာ်က့နီၤ, အိၣ်ဝဲဒၣ်ကျီၢ်ဖးဖိခံဒုနီၤ. ကျီၢ်ဖးဖိခံဒုဒီး အဝဲအိၣ်ဖျဲၣ်တနၤတနံၤဃီ, တနၤဃီ, တနၣ်ရံၣ်ဃီလီၤ တဲဝဲဒၣ်. အဃိန့ၣ်ဖိခွါဧၢ, နဲနကျီၢ်ဖးဖိခံဒုန့ၣ် ကတီၤမ့ၢ်ဂ့ၤနီၤ, ဒုးအီၣ်အဆူးအဆါကွၢ်ထွဲမ့ၢ်ဂ့ၤဒီး ကတဲာ်ကတီၤမ့ၢ်ဂ့ၤ တဲဝဲဒၣ်. ပှၢ်ဖဲန့ၣ်ဘျီနီၤ ဖိၣ်ဃဲဖိန့ၣ်ဒီး တၢ်တုၤမ့ၢ်လၢမိၢ်တဲအီၤလၢ ကျီၢ်ဖးခံဒုန့ၣ် အိၣ်ဖျဲၣ်နၤတနံၤဃီတနၤဃီ တၢ်ဆၢကတီၢ်တကတီၢ်ဃီန့ၣ်ဘျီန့ၣ်, ဖိၣ်ဃဲဖိန့ၣ် သးခုနၤဧၢ, ဒီးအကျီၢ်တဒူၣ်အံၤဒုး ကျီၢ်ခံဒု ကျီၢ်ဖးဖိခံဒု ထံဆါမးလဲၣ်, ဒိၣ်တၢ်ဂ့ၤဒိၣ်တၢ်ဝါကပၢၢ်လၢကကုာ်နီၤ. တၢ်တဲဖဲန့ၣ်ဘျီန့ၣ်နီၤ တၢ်တဲလၢဖိၣ်ဃဲန့ၣ်အီၤ, ဖိၣ်ဃဲန့ၣ်ဒုး ပှၢ်အဝဲဆိကမိၣ်ထီၣ်လံနၤ, မၤတဘၣ်ဘၣ်နၤ ကျီၢ်ခံဒုဒုး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကိးမုၢ်နံၤန့ၣ် ယကဘၣ်ဒုးအီၣ်အဆါ ယကဘၣ်ဒုးလုၢ်အထံအနိ, ယကဘၣ်ဒုးအီၣ်အဆါသ့ၣ်တဖၣ်ဒီး ယကဟးကွၢ်လီၤနီၤ. ဖဲန့ၣ်ဖိၣ်ဃဲန့ၣ် တၢ်ဖိသၣ်လၢကျီၢ်လၢကျါန့ၣ်, ကိးမုၢ်နံၤနီၤ, အဝဲန့ၣ် လဲၤဂဲၤဒၣ်ကျီၢ်ဖးဖိခံဒုန့ၣ်နၤဧၢ, လဲၤဂဲၤဒၣ်ကျီၢ်ဖးခံဒုန့ၣ် ဘၣ်တနံၤန့ၣ်နီၤ ဖိၣ်ဃဲန့ၣ် ကိးန့ၢ်ဝဲဒၣ်ကျီၢ်ဖးခံဒုန့ၣ်အမံၤနၤဧၢ ကိးန့ၢ်ဝဲဒၣ်လၢဖးဒူတဒု ဒီးဖးဟ့တဒုနီၤ. ဖဲလီၤဒီး ပှၤဖိၣ်ဃဲန့ၣ် ကိးဝဲဒၣ်ကျီၢ်ဖါခံဒုန့ၣ် ဖါဒူဖါဟ့ ဖါဒူဖါဟ့, ပှၤယံာ်ထီၣ်ယံာ်ထီၣ်ဘျီ ကျီၢ်ခံဒုန့ၣ်သ့ၣ်ညါမံၤနၤဧၢ, ဖဲန့ၣ်ဖိၣ်ဃဲမ့ၢ်ကိးဖါဒူ ပှၤလၢဖါဒူတဒုန့ၣ် ကျီၢ်ဖါဖါဒူတဒုန့ၣ် ဟဲဃီၤလံနၤဧၢ, တဲဝဲတီၢ်နဲၣ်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 , ဖိၣ်ဃဲမ့ၢ်ကိးထီၣ်ဖါဟ့, ဖါဟ့ဒုန့ၣ်ဟဲဒီးလံနၤဧၢ, တဲနဲၣ်တဲနဲၣ်တဲနဲၣ်နၤဧၢ, ဖဲန့ၣ်န့ၣ် ပှၤဖါဒူဒီးဖါဟ့ခံဒုန့ၣ် သ့ၣ်ညါဝဲဒၣ်ကစၢ်ဖိၣ်ဃဲဂ့ၤဂ့ၤဘၣ်ဘၣ်န့ၣ်လီၤ. မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢဖိၣ်ဃဲန့ၣ်နီၤ ဘၣ်တနံၤန့ၣ်န့ၣ် အဝဲန့ၣ် လဲၤကွၢ်ကျီၢ်နီၤ, လဲၤကွၢ်ကျီၢ်ဘျီန့ၣ် ပှၤကျီၢ်ပှၤမနၢ်ပှၤလ့ၣ် ပှၤဒီးဒီးလ့ၣ်ဂၤခိၣ်ဂၤခိၣ် ပှၤဒီဒူၣ်နၤဧၢ, တဲဝဲဒၣ်ပှၤတဒူၣ်နာ်က့န့ၣ် ဟးနီၣ်ဒီးလ့ၣ်ဟးကွၢ်ညီနၤ ဒီဖှဲးဒီဖှဲး, လၢလ့ၣ်ပူၤန့ၣ် ပှၤပိာ်သကိးတဲသကိးနၤ လၢဖိဒံဖိသၣ်ကျီၢ်န့ၣ်န့ၣ် ပှၤကွၢ်တၢ်နၤဧၢ ပှၤဒူၣ်နာ်က့သ့ၣ်တဲဝဲဒၣ်, ဟဲလီၤဒ်တၢ်တဲဝဲဒၣ် အ့ ခွါဖိၣ်ဃဲ တဲဝဲဒၣ်, နကဒုးဘျၢၣ်နကျီၢ်ဒီးယကျီၢ်ဧါ တဲဝဲဒၣ်, နကဒုးဘျၢၣ်ဧါ. ဖိၣ်ဃဲတဲ ဟၢ ဒုးဘျၢၣ်တဂ့ၤ တဲဝဲဒၣ်, ယကျီၢ်ဖါခံဒုန့ၣ် ယအဲၣ်အီၤဒိၣ်မးနီၤ တဲဝဲဒၣ်, ယတအဲၣ်ဒိးဒုးဘျၢၣ်ယကျီၢ်ယဖါခံဒုဘၣ် တဲဝဲဒၣ်, ယအဲၣ်ဒိးလၢယကျီၢ်ခံဒုန့ၣ် ကမၤဝဲဒၣ်နၢ်လိၤလိၤလီၤနီၤ. အါ ပှၤဖိသၣ်လၢအတကိးလၢအဂၤကျါ တဲဝဲဒၣ်, ဟ့ သ့ဝဲလဲၣ် တဲဝဲဒၣ်, ဒုးဘျၢၣ် ဒုးဘျၢၣ်သုနၤ. ပှၤမၢဖိၣ်ဃဲယံာ်ထီၣ် ယံာ်ထီၣ်လီၤဒီး ဖိၣ်ဃဲတဲဒၣ်, အၢ ဒီးမၢဒုးဘျၢၣ်ဒီး ဒုးဘျၢၣ် ပဒုးဘျၢၣ်တကၠိၢ်ဖိလီၤနီၤ တဲဝဲဒၣ်. ဖဲန့ၣ်ဘျီဒီး ဖိၣ်ဃဲန့ၣ် ကွၢ်လီၤကျီၢ်ဖါလၢဖါဒူတဒုန့ၣ် ကိးဝဲဒၣ်ဖါဒူ တဲဝဲဒၣ်, ဟဲဃီၤထံၣ်နၤ တဲဝဲဒၣ်, နဲဒုး ယတမၢနဘျၢၣ်နီတဘျီဘၣ်နီၤ တဲဝဲဒၣ်, ယကမၢစၢၤဘၣ်နဘျၢၣ်တဘျီဝဲ, မၤဒိၣ်ပိာ်ခွါန့ၣ် မၤသးမုၢ်ကျၢၤအံၤနီၤ တဲဝဲ. ဖိၣ်ဃဲန့ၣ် ကွၢ်လီၤကျီၢ်တဒုန့ၣ် တဲဝဲဒၣ် ဒိၣ်ပိာ်ခွါန့ၣ် မၤသးမုၢ်ကျၢၤအံၤနီၤ ဖါဒူ, ဘျၢၣ်ဒၣ်ရဲၣ်လၢပှၤကျီၢ်ဖါန့ၣ် ဘျးဝံၤလီၤ တဲဝဲဒၣ်, မ့ၢ်ဘျၢၣ်န့ၣ် ဘျၢၣ်ဃီ တဲဝဲဒၣ်. အဟ့ကၢ်န့ၣ်ဟါ ဖါဒူတဒုနာ်က့ဒီး တုၤမ့ၢ်အကစၢ်တမၢန့ၣ် နီၢ်ခဲနီၢ်ခီဒီး ပှၤကစၢ်ဖိၣ်ဃဲမၢလီၤဒ်န့ၣ် ဖါဒူဖုလီၤလံနၤဧၢ. လၢဖိဒံဖိသၣ်ဖှဲးကျီၢ်န့ၣ် အကျါဒုး ပှၤနၤဝဲသ့ၣ်တဖၣ်န့ၣ်ဒုး ပှၤပိာ်သကိးတဲသကိးဒၣ်လံနၤဧၢ, ပှၤကိးလံ, ဖိၣ်ဃဲဒုးတဂၤလီၤ ဖါဒူ ဖါဒူ ဖါဒူ, မ့မ့ၢ်လၢအဝဲဒီးဖှဲးဒဲးဒၢကိးလီၤကိးဝဲဒၣ်ကျီၢ်ဖါမံၤလၢဖါသူနၢၤ ဖါသူနၢၤနၤဧၢ, လၢဖါသူနၢၤတဒုနာ်က့ အဖှဲးတဖှဲးလၢဖိသၣ်ကျီၢ်န့ၣ်ကိးလံနၤ, ဖါသူနၢၤ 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 ဖါသူနၢၤ, အါ ကၠီဖိၣ်ဃဲဒုးတဂၤလဲၣ်နၤ လၢန့ၣ်န့ၣ်ကိးလံနၤ, ဖါဒူ ဖါဒူ ဖါဒူ, ဘျၢၣ်ဘျၢၣ်နၤ, ပှၤ နကနၣ်ဝဲဖဲန့ၣ် သီၣ်ကထူၣ်သီၣ်ကထီၣ် ပှၤနကနၣ်တကၠိၢ်ဖိလီၢ်ဖိလီၢ်န့ၣ်နီၤ, ဖါဒူန့ၣ်န့ၣ် ဘျၢၣ်ပသ့တဲဝဲဒၣ်ဖါသူနၢၤတဒုန့ၣ်နီၤ, အကိာ်ဘိန့ၣ်လီၤလဲၤဟုနီၤ. တုၤမ့ၢ်လၢဖါသူနၢၤတဒုန့ၣ် အကိာ်ဘိလီၤလဲၤဟုလီၤန့ၣ် ဖါသူနၢၤတဒုန့ၣ် စံးကွံာ်ဝဲဒၣ်န့ၣ် တဲဝဲဒၣ်. ဖဲန့ၣ်ဘျီဒုး ပှၤတၢ်ဖိသၣ်တဖှဲးန့ၣ်ဒုး တုၤမ့ၢ်လၢကျီၢ်ဖါဖါသူနၢၤတဒုန့ၣ် စံးဘျီန့ၣ်နီၤ, ပှၤစံးလူၤပိာ်ကၠီဝဲဒၣ်ကျီၢ်ဖါတဒုန့ၣ်နၤဧၢ, ဖဲလၢဖိၣ်ဃဲဒုး ကိးဃီၤကဒါက့ၤကျီၢ်ဖါတဒုန့ၣ်နၤဧၢ, ဖါဒူ ဖါဒူ ဟဲက့ၤ ဟဲက့ၤလၢဖါဒူ, အကျီၢ်ဖါဖါဒူတဒုန့ၣ် ဟဲက့ၤဃဲကနၤ, ပှၤဖဲန့ၣ်ဘျီဒီး အကျီၢ်ဖါလၢဖါဟ့တဒုန့ၣ်နီၤ, ဟဲဃီၤဆူဖါဒူ ဖါဒူန့ၣ် တီၢ်န့ၣ်တီၢ်န့ၣ်, ထံၣ်လိာ်သးခိၣ်ထဲးတဲဝဲဒၣ်, ထံၣ်လိာ်သးခိၣ်ထဲးအခီပညီဒုး ပှၤမ့မ့ၢ်လၢပှၤဆၢကတီၢ်ခဲခဲဒုး နူၤဆဲးလိာ်သးယါသု, ဖးမ့ၢ်ပှၤလၢကျီလၢကျါကတဲလၢ အါ နဘျၢၣ်တၢ်ဂ့ၤနၤဧၢ လၢကျီလၢကျါန့ၣ်, ပှၤဖါဟ့နာ်က့ ဟဲထံၣ်အခိၣ်ဒီးဖါဒူခိၣ်ထဲး, ဂူကၠီလၢကျီလၢကျါဒီးကတဲလိာ်သးထံဆးလီၤ အဲလဲၣ်. ပှၤဖဲလီၤဒီးဖိၣ်ဃဲဒုးသးခုတံၢ်, ဟဲက့ၤကိးထီၣ်က့ၤဖါဒူဒီးဖါဟ့န့ၣ်တၢ် ဟဲက့ၤတဲဝဲဒၣ်, ပက့ၤလီၤတဲဝဲဒၣ်, ပက့ၤက့ၤမံလၢသုကရၢၢ်ဘီတဲဝဲဒၣ် ခဲခဲဒုး ပက့ၤလီၤနီၤတဲဝဲဒၣ်. ဖဲန့ၣ်ဒီးဖါဒူဒီးဖါဟ့န့ၣ် တၢ်တဲဝဲဒၣ်လၢ ဖိၣ်ဃဲန့ၣ် ကိးဝဲလီၤန့ၣ် ဖါဒူဒီးဖါဟ့ခံဒုန့ၣ် ဟဲက့ၤပိာ်ဝဲဒၣ်ကၠီဖိၣ်ဃဲခံန့ၣ် တဲဝဲဒၣ်. ဟဲက့ၤစဲးထီၣ်ဝဲမူနီၢ်ဘျီန့ၣ် တၢ်ကၠီဖိၣ်ဃဲနာ်က့ အပၢ်ကရၢၢ် အကျီၢ်ကရၢၢ်တဖျၢၣ်န့ၣ် နာ်က့ကရၢၢ်ဝဲမူနီၢ်လီၤ တဲဝဲဒၣ်. ကလံၤကလံၤဒုန့ၣ် လဲၤနုာ်လီၤတန့ၢ်ဘၣ်နၤ တဲဝဲဒၣ်. မၤမူနီၢ်နၤဧၢ ဖဲန့ၣ်ဒီးဖိၣ်ဃဲဟဲက့ၤတုၤလီၤကရူၢ်တံၢ်ကရၢၢ်တံၢ်ဝဲဒၣ်အကျီၢ်ခံဒုန့ၣ် လၢကရၢၢ်ပူၤ အကျီၢ်ဆါကရၢၢ်ဖဲန့ၣ်ဒီး ဟဲက့ၤစဲးထီၣ်လီၤ မၤကဲထီၣ်န့ၣ် မ့ၣ်အူဖးဆါနီၤ, မၤခုၣ်ထီၣ်န့ၢ်ဝဲဒၣ်ဒ်သိးလၢ ပစိၤတၢ်ဃူတၢ်ဃါ ကိးမုၢ်ကိးဃးသု တအ့ၣ်ဝဲဒၣ်ပနၢ်ဖးဖိခံဒုန့ၣ်တဂ့ၤအဂီၢ်န့ၣ်လီၤနီၤ. တၢ်တဟါန့ၣ်ဒုး ဖိၣ်ဃဲန့ၣ် ဟဲက့ၤထီၣ်လၢအဟံၣ်ပူၤန့ၣ် ဟဲက့ၤတဲဘၣ်မိၢ်လံ တဲဝဲဒၣ်မိၢ်ဧၢ တဲဝဲဒၣ်, တၢ်နံၤညါဒုး တၢ်ဖိသၣ်တဒူၣ်န့ၣ် တဲဝဲဒၣ် အိၣ်ဖဲသဝီပူၤတဒူၣ်န့ၣ်နၤဧၢ, ဟဲမၢဝဲဒၣ်အကျီၢ်သ့ၣ်တဖၣ်န့ၣ် ဟဲဃ့ဒုးဘျၢၣ်ဒီးယကျီၢ်ဖါလဲၤလိာ်နၤ, အဃိန့ၣ်ဒီးမိၢ်, ပှၤယကနၣ်တကဲလီၤ ယပျဲဘျၢၣ်ဒီးဖါဒူန့ၣ်, ဖါဒူဘျၢၣ်တထံၣ်တဲဝဲဒၣ်လၢန့ၣ် ပှၤကျီၢ်တဒုန့ၣ် ကိာ်ဘိလီၤလဲၤဒီးစံၣ်လံတဲဝဲဒၣ်. မ့ၢ်ဖဲန့ၣ်ဝံၤဘျီဒုန့ၣ် ပှၤမုၣ်ပှၢ်ကၠံန့ၣ်နီၤ ကရၢကတၢၢ် ပှၤကွံာ်လီၤညါတဲဝဲဒၣ်ထံတၢၢ်တတၢၢ်န့ၣ် ခရၢၣ်ကနၤတဲ, ဖိခွါဧၢ, ဖိခွါဧၢ တဲဝဲဒၣ်, နတဘၣ်ဟးမၤထီၣ်နဃူနဃၣ်န့ၣ်တဂ့ၤ, ခဲကၢၢ်န့ၣ် ပှၤသူၣ်ဒိၣ်သးဖျိးနၤတကးဒံးဘၣ်န့ၣ် နဲဒၣ်န့ၣ် နပၢ်တအိၣ်ဘၣ်, ပှၤဝဲန့ၣ် ပှၤအိၣ်ဒီးပှၤမိၢ်ပှၤပၢ်ဒီးပှၤပုၢ်ပှၤဝဲၢ် ပှၤမုၢ်ဂၢ်ဖါတံၢ်, ပှၤအိၣ်ဒီးပှၤတမုၢ်တခွါ, နဲဒၣ်န့ၣ် နအိၣ်တဂၤလီၤနီၤ. ခဲကၢၢ်န့ၣ် ပှၤကွၢ်နၤမ့ၢ်တမုာ် ပှၤကွၢ်နၤမ့ၢ်တန့ၢ်လီၤန့ၣ် ခဲကၢၢ်န့ၣ် ပှၤကဟဲဟံးဝဲဒီးနကျီၢ်ဒီးနပနၢ်တကးဒံးဘၣ်န့ၣ် ပှၤကဟဲမၤဘၣ်ဒိဘၣ်ထံးဘၣ်ဖုးနၤ တဲဝဲဒၣ်. ပှၤမိၢ်န့ၣ်ဃါတဒဲးပသ့အီၤ ဖဲန့ၣ်တပျၢ်န့ၣ်ဒုးတမီၢ်ဘၣ်နီၤ. မ့မ့ၢ်လၢကၠီဖိဃဲဒီးကနၣ်ဃဲနၤ, ဖဲန့ၣ်ဘျီဒီးတဲဒီးမိၢ်ဒီး ဝဲပသးဝံၤသးမ့ၤယဲၢ်လံ, တၢ်ပအဲၣ်ဒိးအီၣ်မ့ၤယဲၢ်လံနီၤ, အီၣ်မ့ၤလီၤနီၤ တဲဝဲဒၣ်. ဒီးဖိမိၢ်ခံဂၤန့ၣ်အီၣ်မ့ၤနီၤ, အီၣ်မ့ၤဒီးတဲသကိးတၢ်ဘၣ်ဘၣ်ဒီးဖိမိၢ်ခံဂၤန့ၣ်, ဒီးတၢ်တဲဖိဃဲန့ၣ် မ့ၢ်တဲလၢအဖုၣ်န့ၣ်န့ၣ် အဝဲန့ၣ် ကိးမုၢ်နံၤ ကိးမုၢ်နံၤတၢ်, တမ့ၢ်လၢပှၤလၢနီၢ်ဒိၣ်ပသ့ဒံးဘၣ်နီၤ, ကဘၣ်ဖဲနံၣ် 10, 11 နံၣ်အရၢၣ်ညါန့ၣ်, မၤစၢၤတၢ် အမိၢ်ဒၣ်မ့ၢ်သ့အလီၢ်န့ၣ် မၤစၢၤဝဲက့နီၤ, လၢကျီလၢကျါမၤစၢၤဝဲမ့ၢ်တသ့ဘၣ်ဒီး အိၣ်ဝဲဒၣ်ဒီးမ့ၢ်ဘၣ်တဲန့ၣ် ကွၢ်ဝဲဒၣ်ဒီးကျီၢ်ဖါခံဒုန့ၣ်လီၤ. တၢ်တဲဝဲဒၣ်ယံာ်ထီၣ်ယံာ်ထီၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, တၢ်တဲဖိဃဲတဂၤအံၤန့ၣ် အဝဲသိၣ်လိဝဲဒၣ်ကျီၢ်ဖါခံဒု ဖါဒူဒီးဖါဟ့ခံဒုန့ၣ် မူနီၢ်နၤဧၢ, မ့ၢ်တဲလၢဘျၢၣ်န့ၣ်နီၤ, ဘျၢၣ်ဂ့ၤတံၢ်နၤ တဲဝဲဒၣ် ဖါဒူတဒုန့ၣ် ဘျၢၣ်ဂ့ၤလီၤ, ဖါဟ့တဒုန့ၣ် ဘျၢၣ်ဂ့ၤလီၤနၤ, ကနၣ်ဝဲဒၣ်ဖိၣ်ဃဲကလုၢ်ဘၣ်နၤနီၤ, ဖိၣ်ဃဲမ့ၢ်တဲယၤန့ၣ်န့ၣ် ကျီၢ်ခံဒုန့ၣ်မၤန့ၣ်လီၤ, ဖိၣ်ဃဲမ့ၢ်တဲယၤန့ၣ်န့ၣ် ဘျၢၣ်ယၤန့ၣ် ဘျၢၣ်ယၤန့ၣ် ဘျၢၣ်ယၤန့ၣ်, တခွ့ဘျၢၣ် ဂုာ်ခံဆိးခံလီၤ တခွ့ဘျၢၣ်ဘျၢၣ်ပှၤကိာ်ဘိ ဘျၢၣ်ပှၤကပၤ ဘျၢၣ်ကွၢ်လၢ ဖိၣ်ဃဲမ့ၢ်တဲန့ၣ်နီၤ ကျီၢ်ဖါခံဒုန့ၣ် သ့ၣ်ညါတၢ်မုၢ်နီၢ်နၤ, ဖိၣ်ဃဲသိၣ်လိလၢအဖိသၣ်ခါတုၤလၢကျီၢ်ဖါခံဒုန့ၣ် ဒိၣ်ထီၣ်ဘျီန့ၣ်နီၤ, တဲဒၣ်ဘၣ်တနံၤန့ၣ် ကၠီဖိၣ်ဃဲန့ၣ်နီၤ, ပှၤ တၢ်ဖိသၣ်တဖှဲးဃီလၢဒိၣ်ထီၣ်တဖှဲးဃီ ဒုးဘျၢၣ်ကျီၢ်ဒုးပနၢ်ဘျၢၣ်ပနၢ်တဖှဲးန့ၣ်နၤ, ဘၣ်တနံၤန့ၣ်ဒီးတၢ်တဖှဲးန့ၣ် နာ်က့နီၢ်ဒိၣ်ထီၣ်ကယီကယီလံ, ကၠီဖိၣ်ဃဲန့ၣ် ဒိၣ်ထီၣ်ကယီကယီလံနၤဧၢ, တဘျီန့ၣ်ဒီး ပှၤတိၢ်သကိးတဲသကိးလံနၤ တဲဝဲဒၣ် တဘျီဒီးပကဒုးဘျၢၣ်ဒီးတဘျီတဲဝဲဒၣ်, နကျီၢ်ဖါဒူတဒုန့ၣ်ဒီး ယကျီၢ်ဖါသူနၢၤတဒု ပကဒုးဘျၢၣ်ဒီးနၤတဲဝဲဒၣ်, ကၠီဖိၣ်ဃဲတဲဝဲဒၣ် ဟၢ ယမိၢ်တအဲၣ်လၢၤဘၣ်တဲဝဲဒၣ်, ဘၣ်ဃးလၢဒုးဘျၢၣ်ကျီၢ်ဒုးဘျၢၣ်ပနၢ်န့ၣ် ယမိၢ်တအဲၣ်လၢၤဘၣ်, ယမိၢ်အ့န့ပသ့ၣ်အဒီတနၤ ယမံတန့ၢ်အီၣ်တဝံၣ်လၢၤဘၣ် တဘျုးသီအဃိန့ၣ် လီၢ်ခံတမၤလၢၤဘၣ်တဲဝဲဒၣ်, ပှၤတၢ်ဖိသၣ်လၢအဝဲကျါနာ်က့ဒုး လံတကံၢ်နၤဧၢ အန့ၢ်ဘၣ်နၤတဲဝဲဒၣ်, ဒုးဘျၢၣ်ဘၣ်ဒုးသ့ဝဲလဲၣ် တဘျီညါ ပကျီၢ်ဖးဒိၣ်ထီၣ်လံဒီး ကျီၢ်ဖးဒိၣ်ထီၣ်တဘျီညါဒုး နတဘူၣ်တၢ်ဘၣ်ဒုး ဝဲပထိလၢနကစၢ်လီၤတဲဝဲဒၣ်. ဖဲန့ၣ်ဘျီဒုး ပှၤဖိၣ်ဃဲဒုးမၤတဘၣ်ယၤနၤ, ဒီးမ့ၢ်ဒုးဘျၢၣ်ဒီးဒုးဘျၢၣ်ယၤတဲဝဲဒၣ်အံၤ, သုကျီၢ်မ့ၢ်ဘၣ်ဒိ, သုကျီၢ်သုပနၢ်မ့ၢ်ဘၣ်ဒိန့ၣ် သုတဘၣ်ဟဲတဲလၢယၤတဂ့ၤအီၤတဲဝဲ, ကနၣ်မ့ၢ်ထံနီၤ သုဝဲသ့ၣ်တဖၣ်ဒုး ပဘၣ်မၤလၢတၢ်သိၣ်တၢ်သီလီၤနီၤ, ခဲဒုးယကတဲသုနီၤတဲဝဲဒၣ်, ကဲ, ပှၤကိးဂၤဒဲးတဲဝဲဒၣ်, ဖါတံၢ်ချံသိၣ် ဖးဘီနါတဲဝဲဒၣ်, သုဝဲခံဂၤန့ၣ်န့ၣ် သုအိၣ်တၢ်ကပၤန့ၣ် သုကျီၢ်ပနၢ်တအိၣ်ဘၣ်န့ၣ် ကနၣ်စၢၤယၤနီၤတဲဝဲဒၣ်အံၤ, ပကတဲလီၤဆိလီၤတၢ်သိၣ်တၢ်သီနၤ ခဲကပှၤကျီၢ်မ့ၢ်ဘၣ်ဒိဘၣ်ထံး ပှၤကျီၢ်ဖးမ့ၢ် အဒိခွံလၢ် ပှၤကျီၢ်ဖးမ့ၢ်သံဒုး တဲလၢဖိၣ်ဃဲတၢ်ကမၣ်တဂ့ၤအီၤတဲဝဲဒၣ်. မ့မ့ၢ်ဖးဘီနါတဲဒၣ် တၢ်န့ၣ်လိၣ်ဘၣ် ကကဲန့ၢ်နၤ တၢ်မဲာ်ချံဒံးတဲဝဲဒၣ် ယကဲန့ၢ်သုဒီးဒဲးလူၤကံဘၣ်ဒံး, ပှၤလၢဖိသၣ်ကျိ ဖိသၣ်လၢဒိၣ်ဒိၣ်လၢၤဘၣ်ဒၣ် ဖဲန့ၣ်ဒုး အဝဲသ့ၣ်ဒၣ်ဒိၣ်ထီၣ်ကယီကယီ 10 နံၣ် 12 နံၣ်ရၢန့ၣ်တဲဝဲဒၣ်ဖဲန့ၣ် ဒီးတၢ်နံၤဒုး ပှၤတဲဝဲဖးသူနၢၤတဒုန့ၣ်ဒီး ကၠီဖိၣ်ဃဲအကျီၢ်ဖးဒူတဒုန့ၣ် ပျဲလီၤဒံးနၤ, ဖိၣ်ဃဲန့ၣ်ထီဘိန့ၣ် ပျဲလီၤဆိဖးဒူလီၤနၤ, ဖးဟ့ဒုန့ၣ် ပာ်ဃာ်ဝဲဃဲနီၤ. ပှၤဖိၣ်ဃဲန့ၣ် လၢဖးဟ့အပျိခိၣ်န့ၣ် လၢအကျီၢ်ဖးဖးဟ့တဒုန့ၣ်အပျိခိၣ်န့ၣ် ကိးပသူလံနၤ ဖးဒူ ဖးဒူနၤ, ပှၤကျီၢ်သ့ၣ်တဖၣ်န့ၣ် တၢ်ဘျၢယၤန့ၣ် တံၤခရံာ် တံၤခရံာ် တံၤခရံာ်န့ၣ် ပှၤဖဲန့ၣ်ဒုး တဲဝဲဒၣ်ဖိၣ်ဃဲန့ၣ် လၢအကျီၢ်ဖးဖးဟ့အဖီခိၣ်န့ၣ် အတယဲၢ်ဒၣ်ကျီၢ်ဖးဖးဟ့ဒုန့ၣ်နာ်က့, အကျီၢ်ဖးဖးဟ့ဒုန့ၣ် ကပှၢ်ဆဲဆိခိၣ်န့ၣ် အကီၢ်ကျိသီၣ်ညါ တိကျိ တိကျိ ကျ့ကျ့ ကျ့ကျ့ ကျိကျိ ကျ့ကျ့ ကျိကျိ ကျ့ကျ့, လၢကျီၢ်လၢကျါဒုး ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖးဒူတဒုန့ၣ်ယဲနီၤ. ပှၤလၢန့ၣ်တဖှဲးနာ်က့န့ၣ် ဝ့ၢ်ဖးသူနၢၤ ဖးသူနၢၤ ဒီးဘျၢၣ်ထီၣ်လံနၤဧၢ ဖဲန့ၣ် ဖဲန့ၣ်ဘျီဒုး ပှၤဖးသူနၢၤဒုန့ၣ် ဟဲဘျၢၣ်ပာ်သ့ၣ်ဒီးဒၣ်ဖးဒူတဒုန့ၣ်နၤ, အကိာ်ဘိန့ၣ်ထူနီၤ ဖှဲးညါဘၣ်ညါ ဖးဒူန့ၣ်ကိာ်ဘိတစဲးနီၤ, သွံၣ်လီၤညီတစဲးနၤဧၢ, နကွၢ်ဖျါညီဂီၤနီၤ. ဖဲန့ၣ်ဒုး ကၠီဖိၣ်ဃဲဒုးကိးထီၣ်လံနၤဧၢ, တဲဝဲဒၣ်, ဟ့ ဖးဒူ ဖးဒူ, ဆိလီၤနခိၣ်န့ၣ် တဲဝဲဒၣ်, ဆိလီၤနခိၣ် ပလဲနသး ဂုၤလီၢ်ခံ ပလဲနသး, ဖှဲးကိာ်ဘိန့ၣ် ဖှဲးကိာ်ဘိန့ၣ် တဲဝဲ. လၢပှၤဖးဒူနၤကနၣ်ကၠီဖိၣ်ဃဲကလုၢ်န့ၣ် ပြဲးပြဲး အဝဲဂုၤလီၢ်ခံ ပလဲသးဖှဲးလၢ တဲဝဲဒၣ်ဖးသူနၢၤတဒုန့ၣ် ဟဲဃီၤဘၣ်ဘၣ်န့ၣ် ဖးဒူတပဖှဲးထီၣ်ညါကိာ်ဘိဒီးအနၢၤန့ၣ် ကၠီအံၤကဒါန့ၣ်, တဲဝဲဒၣ်ဖးသူနၢၤတဒုန့ၣ် ရ့းလီၤထၢနီၤ. ဖဲန့ၣ်ဘျီန့ၣ်ယၤနၤ, လၢအဝဲတဖှဲးန့ၣ်ဒုး ပှၤတဲမ့ၢ်ဖးဘီနၢ်တၢ်ဒုး ပျံၤတၢ်လံနၤဧၢ, ဒီး ဘၣ်တဲဒုး တၢ်တဲလၢကၠီဖိၣ်ဃဲန့ၣ် တဲနီၤအံၤနီၤ ယတဲသုဝံၤလံနီၤ ဝဲဒၣ်န့ၣ်ဒုး ဝဲသုးကျီၢ်မ့ၢ်သံယတဲသုဝံၤလံ ယဲတမ့ၢ်တၢ်ကမၣ်ဘၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်ပှၤ ဘၣ်ဃးလၢတၢ်ဖိသၣ်လၢအဝဲတဖုန့ၣ်ဒုး လၢအကစၢ်လၢ ဖါသူနၢၤအကစၢ်တဖုန့ၣ်ဒုး ပှၤက့ၤစံၣ်လၢအမိၢ်ပၢ်အိၣ်ဒၣ်ရဲၣ်လီၤနီၤ တဘျီန့ၣ်ဒုး က့ၤစံၣ်လၢအမိၢ်ပၢ်တဲဒၣ် ဟ့ တဲဝဲဒၣ် အါ ဖါသူနၢၤရ့းလီၤလံ တဲဝဲဒၣ် ခီဖျိလၢဖိၣ်ဃဲအကျီၢ်ဖါဖါဒူတဒုန့ၣ် ဟဲဘျၢၣ်အဃိန့ၣ် အါ ပှၤကျီၢ်ဖါတဒုအံၤဒုးရ့းလီၤလံ တဲဝဲဒၣ် သံမ့ၢ်တသံဒံးဘၣ်လၢယၤတဘၣ်ဘၣ် တဲဝဲဒၣ် တတဲခီဒံးထူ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 န့ၣ် ပှၤဖဲဘျီဒုး ဖိၣ်ဃဲဒုးကွၢ်လီၤဝဲဒၣ်လၢ တဲဝဲဒၣ် ဖးဘီနၢ်မဲာ် တဲဝဲဒၣ် နဲ နကဲဒဲးလိကံနီၤ နကဲတၢ်အုၣ်ကီၤနီၤ နဲဒၣ်န့ၣ် ခီဖျိနကဲတၢ်အုၣ်ကီၤအဃိန့ၣ်ဒုး နစံၣ်မဘူၣ်ဘၣ်ထံ နစံၣ်မဘူၣ် ယကမၢယကျီၢ်ဖါဖါဒူလူၤဘျၢၣ်သံနၤလီၤ တဲဝဲ. ဖဲန့ၣ်ဒုးပှၤ ဖးဘီနၢ်ဒီး ဖါဒံၣ်ချံဒီး ဖးဘီနၢ်ဒူၣ်န့ၣ်ဒုးပျံၤတၢ်ဝဲသ့ၣ် တဲဝဲဒၣ် သီၣ်တဘူၣ်လၢၤ အိၣ်ဃိဃဲနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တဲဝဲဒၣ်ဖါသူနၢၤအကစၢ်တဖုန့ၣ် ဟဲလီၤလံနၤဧၢ အမိၢ်ပၢ်ဒ်ဟဲလီၤအံၤလီၤ ဒီးဘျီန့ၣ် ပှၤတၢ်ဖိသၣ်န့ၣ် က့ၤကိးလၢအမိၢ်ပၢ်ဒ်ဟဲလီၤဒ်န့ၣ် ပှၤတဲဝဲဒၣ်ဖိၣ်ဃဲ နၤတဂၤအံၤဒုး နၤတဂၤအံၤဒုး တဲဝဲဒၣ် နၤတဂၤအံၤလီၤ. သဝီပူၤန့ၣ် ကွၢ်နၤတန့ၢ်ဘၣ်ဖးယံာ်ထီၣ်လံ ဒီးနကျီၢ်ဖါခံဒုးန့ၣ် ကိးမုၢ်နံၤကိးမုၢ်နံၤ ယကွၢ်တန့ၢ်လၢၤဘၣ် တဲဝဲဒၣ်. ယံာ်ထီၣ်ယံာ်ထီၣ်ဒီး ယကမၤသံအီၣ်နကျီၢ်ယံာ်လီၤ ယကျီၢ်ဖါသံဒုး ယကဘၣ်မၤသံနကျီၢ်ဖါယံာ်လီၤ တဲဝဲဒၣ်. ဒီးတၢ်တဲဝဲဖဲန့ၣ်ဘျီဒုးဒီး ဖိၣ်ဃဲဒုး ပှၤကွၢ်လီၤဖါဒူတမဲာ်ဒုး ဃဲကနၤဖါဒူတဒုန့ၣ်ဒုး ဆိလီၤညီခိၣ်ဃဲလၢအကစၢ်ဖိၣ်ဃဲမဲာ်ညါန့ၣ် နဖိၣ်ဃဲဒုးတသီၣ်ထီၣ်ဒံးဘၣ်. တဲဝဲမ့မ့ၢ်လၢ တဲဝဲတၢ်ဖိသၣ်လၢအဝဲတဂၤန့ၣ်နီၤ တၢ်ဖိသၣ်လၢအဝဲတဂၤန့ၣ်ဒုး တၢ်တကိးဝဲအမံၤဘၣ်နၤဧၢ ပှၤန့ၣ် ပှၤတကိးဖျါအမံၤဘၣ် တဲဝဲပှၤတဂၤန့ၣ် မ့ၢ်အမံၤတအိၣ်ဘၣ်ဟီယၤတဘၣ်ဘၣ်နီၤ. ပှၤကိးလီၤဖါသူနၢၤကစၢ်လီၤန့ၣ် လၢဖါသူနၢၤကစၢ်တဂၤန့ၣ်ဒုး ပှၤ အမိၢ်အပၢ်ဟဲဘှံးမုၢ်ဘှံးဘှါ တဲမုၢ်တဲအါတၢ်ဃါထီၣ်ဃါလီၤတၢ်တဘျီညါန့ၣ်ဒုး ဝဲသဝီတဖျၢၣ်န့ၣ်အပူၤန့ၣ် နကွၢ်လီၤစ့ပျီဖးလဲၢ်ဖဲန့ၣ်အပူၤန့ၣ်နၤဧၢ ပှၤကတၢထီၣ်ကတၢလီၤရးနၤဧၢ တၢ်တဘျီညါအံၤန့ၣ်ဒုး တဲဝဲဒၣ် ဖဲဘျီဒုး တၢ်တဲလၢဖိၣ်ဃဲအမိၢ်န့ၣ်ဒုး ပှၤ အဖိခွါဒွးလၢအဖိခွါလီၤတံၢ်လီၤလံ ပှၤပျဲဘျၢၣ်ကျီၢ်ဒုး ပှၤ တဲဝဲဒၣ်ကၠီဖိၣ်ဃဲအမိၢ်န့ၣ် ဟဲလီၤကၠီပသ့ၣ်နီၣ်တီၢ်ဖးလဲၢ် နီၢ်စုမုၢ်သၢဒူတၢ်တဘိန့ၣ် ဟဲလီၤ ကိးဘၣ်သူနၢၤနီၣ်တီၢ်ဖးထီတကျီၢ်န့ၣ် ပှၤမ့ၢ်ဖိၣ်ဃဲဒုး တဲဝဲဒၣ် ဟ့ၣ်ဟ့ၣ်အိၣ်ခိးဒ်သိး တဲဝဲဒၣ် တဲဝဲဒၣ် ကးလၢဖးဘီနၢ်ဒီးဖါတံၢ်ချံန့ၣ် တဲဝဲဒၣ် ကးဖးဘီနၢ်ဒီးဖါတံၢ်ချံန့ၣ် ယဲဒုးယတဲဝံၤလံ ယတပျဲဒုးဘျၢၣ်ယကျီၢ်ဆိဘၣ် အဝဲဒၣ်န့ၣ် အဲၣ်ဒိးဟဲဒုးဘျၢၣ်ဝဲဒၣ်ဒီးယကျီၢ်ဒီယုၢ် အဝဲဟဲဃ့ဘူၣ်တၢ်ဒီယုၢ်ဒီးဖါသူနၢၤအကစၢ်တဂၤန့ၣ် အဃိန့ၣ်ဒုးတမ့ၢ်တၢ်ကမၣ်ဘၣ် တဲဝဲမိၢ် အါ တဘျီန့ၣ် ပှၤ တုၤမ့ၢ်လၢတဲဝဲကၠီဖိၣ်ဃဲအမိၢ်တဂၤန့ၣ် ဟဲတီၢ်ပသ့ၣ်ဖိၣ်ဃဲနၤဧၢ ဖဲန့ၣ် ပှၤဖိၣ်ဃဲဒုး ဒိးလီၤဝဲဒၣ်လၢအမိၢ်တီၢ်န့ၣ် ဒိးလီၤဝဲလီၤနီၤ. ဖဲန့ၣ်ဆၢကတီၢ်န့ၣ် ပှၤတၢ်တဲလၢ ဖးဘီနၢ်ဒုးကိးသီၣ်လံ ကိးသူထီၣ်န့ၣ် တဲဒၣ်မုၢ်ဂၤတီၢ်ပှဲၤန့ၣ်ဘၣ်လံသိး တဲဝဲဒၣ် တလိၣ်လၢနဖိခွါဘၣ် တဲဝဲ တလိၣ်လၢဖိၣ်ဃဲဘၣ် လိၣ်လၢဖါသူနၢၤအကစၢ်န့ၣ်ဟီ တဲဝဲဒၣ် ဖါသူနၢၤတၢ် အကစၢ်တၢ်ဟဲဆဲးခွဲး ဟဲတဲအါတၢ်ဒီယုၢ် ဟဲဃ့ဘူၣ်တၢ်တကးဒံးဘၣ် တဲဝဲဒၣ် ကၠီဖိၣ်ဃဲမ့ၢ်တဒုးဘျၢၣ်ဝဲဒၣ် အကျီၢ်ဖါဖါဒူဒီး အဖါသူနၢၤတဒုန့ၣ်ဘၣ်န့ၣ် ကထိဘၣ်ဖိၣ်ဃဲဒံး တဲဝဲဒၣ် အဃိန့ၣ်ဒီး ဖိၣ်ဃဲတူၢ်တန့ၢ်ဘၣ်ဒီး ဖိၣ်ဃဲပျဲလၢဘျၢၣ်လီၤဝဲဒၣ်န့ၣ် အါ ဃိဒီးလၢတၢ်ကပၤဒီး ဖါတံၢ်ချံနၤ တဲဝဲဒၣ်တၢ်ကန့ၣ်ခံဂၤသၢဂၤတထံၣ်ဃီဒီး တဲဖါသူနၢၤအကစၢ်တဂၤန့ၣ်ဒီး အမိၢ်အပၢ်သ့ၣ်တဖၣ်န့ၣ် မၤတဘၣ်လၢၤဘၣ် ကၢထီၣ်ခံနၤ ဆိၣ်တၢ်ထုတၢ်ဒီး တဲဝဲဒၣ် တယံာ်ဘၣ်န့ၣ် သးကမၤသံအီၣ်နကျီၢ်ဖါနီၤ ဖိၣ်ဃဲ တဲဝဲဒၣ် တယံာ်ဘၣ်န့ၣ် ယကမၤသံအီၣ်နကျီၢ်ဖါခံဒုန့ၣ် တဲဝဲ အါ က့ၤထီၣ်ဃဲကနၤ ဖဲမးန့ၣ် တၢ်တဲလၢကၠီဖိၣ်ဃဲန့ၣ်နီၤ အဝဲကွၢ်လီၤဒီးဖါဒူဒီးဖါဟ့မဲာ်တဲက့ၤ တဲဝဲဒၣ် ပက့ၤအီၤ တဲဝဲဒၣ် အဝဲသ့ၣ်ဟဲက့ၤထီၣ်လၢ အကစၢ်ကရၢၢ်ပူၤဒီးလံ နကျီၢ်ဖါကရၢၢ်ပူၤဒီး ဟဲက့ၤမၤခုၣ်ဒီးန့ၣ်ဒီး ဝဲမ့ၣ်အူဖးဆါနီၤ အါလါ ဖဲန့ၣ်န့ၣ် တၢ်ဝဲတၢ်တဲလၢမုၢ်တနၤန့ၣ်နီၤ တၢ်တဲလၢမုၢ်တနၤန့ၣ် တဲဝဲဒၣ် တၢ်တဲဝဲဒၣ်လၢဖါသူနၢၤ အကစၢ်တဂၤန့ၣ်ဒီး အမိၢ်အပၢ်သ့ၣ်တဖၣ်န့ၣ် ဒွးလၢကဟဲဟုၣ်ဝဲဒၣ်ဖါဒူဒီးဖါဟ့ဧါသ့ ကဟဲဟုၣ်ဝဲဒၣ်ကၠီဖိၣ်ဃဲကျီၢ်ဖါခံဒုန့ၣ်နီၤ ဒွးဝဲ တၢ်တဲဝဲဒၣ်ဖဲမး အဝဲသ့ၣ်ဟဲလံနီၤ မုၢ်နၤခီန့ၣ် ပှၤ ဟဲဃဲလီၤဝဲဒၣ်ဖါဒူ လၢဟဲဃဲလီၤဖါဒူန့ၣ် ဖါဒူဘျၢၣ်တထံၣ်န့ၣ် တဲဝဲဒၣ် တဲဖါတံၢ်တဂၤန့ၣ် ဖျီညါပူၤလၢတၢ်ကပၤန့ၣ် သးပအိးကိးညါ ဒီး ကျီၢ်ဒုဒု ဘျၢၣ်တၢ်ကျီၢ်ဒုဒူရၤလံ တဲဝဲ အါ လၢအဖိခွါလၢ အဖိခွါဒုသီၣ်ထီၣ်လံနၤ တဲဝဲဒၣ် ပၢ် ပှၤကျီၢ်ခံဒုနမၤနၢ်ကိၤတန့ၢ်ဘၣ် တဲဝဲဒၣ် အကစၢ်သိၣ်လိမူနီၢ်လီၤ မ့တမ့ၢ်အကစူၤကစၢ်န့ၣ် လဲၤဖီၣ်တဂ့ၤ အါ ဖဲန့ၣ်ဘျီဒု တၢ်တဲဝဲဒၣ်လၢ တၢ်ဖိသၣ်တဂၤန့ၣ်အပၢ်န့ၣ် ပှၤပှံၤထီၣ်နၤဧၢ အါ ဘၣ်ဟဲခးသံလီၤ တဲဝဲဒၣ် မ့ၢ်တဟဲခးသံဘၣ်ဒုတညီဘၣ်နၤ မ့ၢ်ကဘၣ်ဟဲခးသံလီၤ ဖဲန့ၣ်ဒီးကျီၢ်ဘျၢၣ်ဝဲအက့ၤလီၤ က့ၤလၢဒၢးန့ၣ်ထုးထီၣ်ကျိတကျီၢ်နၤဧၢ ထုးထီၣ်ကျိတကျီၢ်လီၤဒီး ပှၤဖိခွါန့ၣ်တဲပၢ် အဖိခွါန့ၣ်နီၤ ကွၢ်ဒီးပၢ်မဲာ်တဲပၢ်, ဒီးနဆိကမိၣ်ယဲဖိၣ်ဃဲတဂၤန့ၣ် တဲဝဲဒၣ်, ဖိၣ်ဃဲတဂၤနးတိာ်ချုးအိၣ်ကီးလၢအကျီၢ်ဖးခံဒုဒီး အကျီၢ်မိၢ်ပှၢ်တဒုလဲၣ် အကျီၢ်အိၣ်ကီးလီၤသၢဒုလဲၣ် နကလဲၤခးသံဒီးကလဲၣ် တဲဝဲဒၣ်. ဒီးဖဲန့ၣ်ဘျီဒီး တုၤမ့ၢ်လၢ တဲဝဲဒၣ်ဖါတံၢ်ဒီးန့ၣ် အဖိခွါန့ၣ် တဲဘျီန့ၣ် အဝဲနာ်က့ ထုးလီၤက့ၤအကျိၣ်ဃဲ ပှၤ နာ်က့ဒုးယကျီၢ်ဖးသံခီလီၤတဒုဒုတကဲဘၣ် တဲဝဲဖိခွါ. အဃိန့ၣ်ဒုး ယကပျဲထိနၤဒီးဖိၣ်ဃဲနီၤ တဲဝဲဒၣ်. ထိနၢၤက့ၤလၢဖိၣ်ဃဲန့ၣ် မၤဒၢၣ်လၢဖိၣ်ဃဲနီၤ တဲဝဲ. အါ တဲဝဲဒၣ် မ့ၢ်ထိလၢဖိၣ်ဃဲဒုးထိဝဲ ဖိၣ်ဃဲဒုး တမီၢ်န့ၣ်ဒုး နဖိခွါလၤ 3 မံးနံးမွဲလဲၣ် တဲဝဲဒၣ်. ပှၤ တဲဒၣ် ဖါသူနၤကစၢ်တဂၤန့ၣ် နာ်က့ပှၢ်ဝဲန့ၣ် အူန့ၢ်ယနၤဧၢ လၢဖိသၣ်ကျီန့ၣ် ပှၢ်န့ၢ်ယနၤဧၢ. တဲပၢ်ခဲမုၢ်ဆ့ၣ် တဲဝဲဒၣ် ယကပျဲထိယၤဒီးဖိၣ်ဃဲန့ၣ် တဲဝဲ. နပျဲထိယၤဒီးဖိၣ်ဃဲဒီး ယကလၤန့ၢ်နၤလၢဖိၣ်ဃဲလၢအမဲာ်သၣ်တ့ၢ်တၢၤလၢအမဲာ်ပီတဘ့ၣ်လဲၣ် တဲဝဲဒၣ်. အါ တဲဝဲဒၣ်တၢ်နၤန့ၣ်နီၤ မုၢ်ဆ့ၣ်ထီၣ်လံဧါ မုၢ်ဆ့ၣ်ထီၣ်လံဧါဘျီန့ၣ် ပှၤ ကၠီဖိၣ်ဃဲဒုး အဝဲန့ၣ်ထီဘိန့ၣ်နီၤ လဲၤလီၤကွၢ်တၢ်ကျီၢ်ဖးခံဒုန့ၣ်လီၤနၤဧၢ. ထီဘိန့ၣ် အဝဲလဲၤဂဲၤဒီးကျီၢ်ဖးခံဒုန့ၣ်လၢဂီၤလၢသီန့ၣ် တၢ်ပာ်ဝဲဒၣ်ဒ်သိး ကစၢ်ပုၢ်ကစၢ်ဝဲလီၤနၤဧၢ လၢကျီလၢကျါန့ၣ် အဲၣ်ဝဲဒိၣ်မးနီၤ. ဒီးကျီၢ်ဖးခံဒုန့ၣ် အဲၣ်အီၤန့ၣ်နီၤ လိၣ်နတဲလီၤဘၣ် တဲဝဲဒၣ်. နၢ်ပၢၢ်လိာ်သးကျီၢ်မုၢ်နီၢ်လီၤနီၤ တၢ်သၢဂၤန့ၣ် အဝဲဖးဒူဖးဟ့ဒီးကၠီဖိၣ်ဃဲန့ၣ် ဒီးဖဲန့ၣ်လီၤ မုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ်လံနီၤ မုၢ်ဟဲထီၣ်ကယီကယီဆၢကတီၢ်န့ၣ် ဖိၣ်ဃဲလဲၤဒၢၣ်အီထံနၤဧၢ. ဖိၣ်ဃဲလဲၤဒၢၣ်အီထံလီၤ တဲဝဲဒၣ်လၢ တဲဝဲဖါသူနၤကစၢ်လၢတၢ်ပိာ်ခွါဖိတဂၤန့ၣ် ဒီးအပၢ်န့ၣ်ဟဲလီၤလံ. တဲဒၣ်ဖိၣ်ဃဲ တဲဝဲဒၣ်, နဘူၣ်ယဖိခွါ တဲဝဲဒၣ်, နဘူၣ်ဝဲဒၣ်ဖါသူနၤကစၢ်. အလါ ဖိၣ်ဃဲ တဲဝဲဒၣ်, မၤတဂ့ၤ, တၢ်အ့ၣ်လိာ်ဆိးက့န့ၣ် အ့ၣ်လိာ်သးတမုာ်ဘၣ်. မၤလၢကျီၢ်မၤကၢတခါန့ၣ် ယဘိၣ်ကသံအီၤ ယမိၢ်တီၢ်သ့ၣ်အဒီနၤလံ နကွၢ်ယခီၣ်ဒ့န့ၣ် ထီၣ်လုာ်ထီၣ်လါလၢလံလၢနကျီၢ်တဒုအဃိန့ၣ် နဖိခွါတဂၤ ယမၤဃုဒီးသုတကဲလၢၤဘၣ် တဲဝဲဒၣ်, ယတအဲၣ်ဒိးမၤဆူးမၤဆဲးသးဒီးသုလၢၤဘၣ် တဲဝဲဒၣ်. ဒီးတၢ်တဲဒၣ်ဖဲန့ၣ်ဘျီန့ၣ်နီၤ, ပှၢ်ဖါတံၢ်တဂၤန့ၣ်ဒုး ပှၤလံၤတကံနီၤ တဲဝဲဒၣ်, ဖိၣ်ဃဲထိအီၤ တဲဝဲဒၣ်, နထိယဖိခွါမုၢ်နၤဒီးတလိၣ်ဘၣ်, ယဖိခွါထိနၤမုၢ်နၤန့ၣ်တလိၣ်ဘၣ်, လိၣ်သးဒိၣ်လိာ်သးနီတဂၤဘၣ် တဲဝဲဒၣ်. ယၤအီၤ, ယသးတမံဘၣ်လၢ ကျီၢ်ဖးဘျၢၣ် ယကျီၢ်ဖးသံအဃိန့ၣ် ပှၢ်ယသးတမံဘၣ်အဃိန့ၣ် ယကပျဲထိနၤဒီးယဖိခွါတဘဲ တဲဝဲဒၣ်. အလါ ဖိၣ်ဃဲဒီးတဂ့ၤဘၣ် တၢ်ပသမူသကိးဒီး ပအိၣ်ဘၣ်သဝီတဖျၢၣ်ဃီဒ်သိးသိးအဃိန့ၣ် ပထိလိာ်သးဒုးတညီဘၣ်, တအဲၣ်ဒိးထိလိာ်သး တအဲၣ်ဒိးမၤဒၢၣ်မၤလီၤလိာ်သးဘၣ် တဲဝဲဒၣ်. အ့ဒီးတဲဝဲဒၣ်တကၠိၢ်တလီၢ်ယဲဖဲန့ၣ် ဖိၣ်ဃဲတူၢ်တန့ၢ်လၢၤဘၣ်နၤဧၢ. ဖဲန့ၣ်လၢအဝဲတဂၤန့ၣ် ဟဲဃီၤဆီၣ်ဝဲဒၣ်ဖိၣ်ဃဲနၤ တဲဝဲဒၣ်, ဖိၣ်ဃဲထံတၢၢ်လီၤတဲာ်သ့ၣ်ဖးခွါနီၤ. အါ ဖိၣ်ဃဲတဲနမၤယဲဒုး ပပၢ်ဃီန့ၢ်ပှၤထံတၢၢ်တဖျၢၣ်လၢ ပပၢ်အိၣ်မူဒံးခါလီၤဒီး ထံတၢၢ်တဖျၢၣ်ဖးယံာ်လံဒီး အဃိန့ၣ်ဒီး နမၤလီၤတဲာ်ထံတၢၢ်ယၤ ယဃီထံတၢၢ်တဘၣ်တသ့ဒံးဘၣ်. ယမိၢ်နာ်က့ တမ့ၢ်လၢအဃီထံတၢၢ်ဘၣ် ဃီထံတၢၢ်သ့ဘၣ်. အဃိန့ၣ်ဒုး နမၤတဲာ်ဖးယထံတၢၢ်ဒုးဖါတံၢ်, နဖိခွါမၤသ့ၣ်ဖးယထံတၢၢ်ဒုး နဘၣ်ဃီကၢ်န့ၢ်က့ၤယၤ တဲဝဲဒၣ်. ဃီကၢ်တဂ့ၤ တဲဝဲဒၣ်, နထိယဖိခွါမုၢ်နၤမး ယကဃီန့ၢ်နၤ တဲဝဲဒၣ်. အဃိတဘၢဘၢန့ၣ် ကၠီဖိၣ်ဃဲတဲဝဲဒၣ် ယထိနဖိခွါမ့ၢ်ဘၣ်ဒိန့ၣ် တဲနီတမံၤတဂ့ၤနီၤ. ဖဲန့ၣ်လီၤဖါတံၢ်တဂၤန့ၣ် တဲဝဲဒၣ် ဟ့ တဲဝဲဒၣ် လိၣ်ကိၢ်ဘၣ် တဲဝဲဒၣ်, တဘၢဘၢန့ၣ် ပျဲအီၤ တဲဝဲဒၣ် ယၤအီၤ. ပှၢ်ဖဲန့ၣ်ဘျီန့ၣ်နီၤ ဖါတံၢ်တဂၤန့ၣ် ဖိခွါဒီးဝၢ်လီၤထိဖိၣ်ဃဲလံနၤဧၢ. ဖိၣ်ဃဲဒီးဒွးထိဆၢဘၣ် အလါပှၤလၤအါထံၣ်အါထံၣ်လီၤ ပှၢ်မဲာ်ထီၣ်ဂီၤအံၤနၤဧၢ တဘျီန့ၣ် ဖိၣ်ဃဲကွၢ်လၢအကွဲးဘၣ်ဘၣ်တၢ်ဖိသၣ်တၢ်ဟဲဃီၤညါ ကထိအပၢပၢန့ၣ် ဖိၣ်ဃဲပလဲၤသးဖြဲး ဖိၣ်ဃဲအထိပာ်သ့ၣ်တီတီခါကၠီၤခံန့ၣ် ထးနီၤ တထံၣ်လီၤ တဲဝဲဒၣ် ဖဲန့ၣ်ဒီးတၢ်ဖိသၣ်န့ၣ် ရ့းလီၤထၢဒီး ရ့းလီၤထၢထံၣ်ဂီၤသးပ့ၤနီၣ်လိာ်သးန့ၣ် ပှၢ်တၢ်ဖိသၣ်န့ၣ်အပၢ် ပှၢ်တဘျီန့ၣ် တၢ်ဖိသၣ်န့ၣ် အပၢ်န့ၣ် ထုးထီၣ်ဃဲတဘ့ၣ်လူၤကျီပသ့ၣ်ဖိၣ်ဃဲန့ၣ် ဖိၣ်ဃဲဒီးဟဲက့ၤစံၣ် ဖိၣ်ဃဲတဲဝဲဒၣ်, ဟ့ နကျိမၤယၤယၤတဂ့ၤသ့ၣ် တဲဝဲဒၣ် ဖိၣ်ဃဲစံၣ်ဝံၤဝီၤပသ့ၣ်ဖဲသဝီတဖျၢၣ်န့ၣ်အပူၤန့ၣ် စံၣ်မးစံၣ်စံၣ်မးစံၣ်, ပှၢ်လၢတၢ်ဖါတံၢ်တဂၤန့ၣ်ဒုး တဲဝဲဒၣ် လူၤဖိၣ်ဃဲတချုးဒီး ဖဲလီၤဖိၣ်ဃဲက့ၤထီၣ်လၢအဟံၣ်ပူၤတဲမိၢ်ဧၢ တဲဝဲဒၣ်, ကးပ့ၢ်တြဲၤ ကးပ့ၢ်တြဲၤ တဲဝဲဒၣ် နကးပ့ၢ်တြဲၤဘၣ်ဒီး ဖါတံၢ်တဂၤန့ၣ်ဒုး ကဟဲမၤသံဘၣ်ဖဲယၤ ကၠီဒီးဃဲတဘ့ၣ်လူၤကျီပသ့ၣ်ယၤန့ၣ်, တၢ်မိၢ်တဲအီၤဒီးသံသူၣ်ဂဲၤဖိဧၢ, နဲဒၣ်အံၤန့ၣ်တဲနၤ, တတလီၤဂာ်ဒီးပှၤကူပှၤကညီဘၣ် တဲဝဲဒၣ်, ယမ့ၢ် နၤတဂၤဒုး နဟးဃုထီၣ်နဃူနဃၣ်န့ၣ် ကက့ၤလံ ဒီးအမၢယထိအဖိခွါန့ၣ် ဃ့ဘူၣ်ယၤလဲၤလိမၤလီၤတဲာ်ဒီး ပပၢ်ဃီန့ၢ်ပှၤထံတၢၢ်တဖျၢၣ်န့ၣ်, တဲဝဲဒၣ်ထိသးဖိခွါမုၢ်နၤန့ၣ် သးဃီကၢ်ယၤ, ဒီးဖိခွါန့ၣ်ထိယၤလဲၤလိဒီး, ယပလဲၤသးယထိပပၢထံၣ်ဘၣ်လၢအဖိခွါခါကၠီၤခံထံၣ်အဖိခွါရ့လိာ်ဖဲန့ၣ်ထၢန့ၣ် သးပ့ၤနီၣ်လိာ်သးဖဲန့ၣ် အါ တဘျီန့ၣ် ပှၢ်ကၠီဖိၣ်ဃဲအမိၢ်န့ၣ်ဒုးတဲလံနၤ ဖိခွါဧၢ နၤတဂၤဒုး နမၤထီၣ်ကီနသးယါတခါဒုး တမ့ၢ်တၢ်ဂ့ၤတၢ်ဝါလၢၤဘၣ် မိၢ်တဲ, ခဲကၢန့ၣ်ဒီး တၢ်တဘျီညါဒုး တဘျီညါဒုး ခဲကၢန့ၣ် ပှၤကနီၣ်စံၣ်လီၤဝဲလၢ ဒူပူၤသဝီပူၤ တဲဝဲဒၣ်, ဖဲန့ၣ်တဘျီန့ၣ် ဖါတံၢ်တဂၤန့ၣ်ဒုး ပှၤကူၣ်ထီၣ်ကျဲလံနၤဧၢ တဘျီန့ၣ်, ကူၣ်ထီၣ်ကျဲဘျီန့ၣ်နီၤ, ဒွးလၢကဆါအီၣ်ဟုၣ်ဝဲဒၣ်ကၠီဖီၣ်ဃဲအကျီၢ်ဖါခံဒုန့ၣ်နၤဧၢ တဘျီညါန့ၣ်ဒုး ဘၣ်တနံၤန့ၣ် ကၠီဖီၣ်ဃဲဒီးအမိၢ်န့ၣ် လဲၤဃုအီၣ်ဒၣ်လၢထံကျိဖိနံၤန့ၣ် ဒွးလဲၤဃုအီၣ်ကီးဆွဲၣ်ဖိတဒီၣ်ဖိ က့ၤကိၣ်ဒီးဖိ ဟီၣ်တိၢ်ပျိၢ်ဖိ ဃုအီၣ်ကီးတၢ်ဒိးတၢ်လၢ်န့ၣ်နၤဧၢ ဃုအီၣ်ကဝဲၢ်အီၣ်ဝဲညၣ်ဖိဆွဲၣ်ဖိတဒီၣ်ဖိန့ၣ်နီၤ. ဒီးဖဲန့ၣ်ဒုး တၢ်တဲဝဲဒၣ်လၢလီၢ်ခံန့ၣ် တဲဝဲ ကၠီဖီၣ်ဃဲအကျီၢ်ဖါဖါဒူဒီးဖါဟ့န့ၣ် ပျဲပာ်ဃာ်ဝဲဒၣ်လၢကရၢၢ်ပူၤနၤဧၢ မၤဃါန့ၢ်ဝဲဒၣ်ဆၣ်လၢလီၢ်ဘိန့ၣ်ဘၣ်ဂီၢ်နီၤ. ဖဲလီၤဖါဒူဒီးဖါဟ့အီၣ်ဝဲဆၣ်လၢကရၢၢ်ပူၤန့ၣ် ဒီးအကစၢ်ဖီၣ်ဃဲဒီးအမိၢ်န့ၣ် လဲၤဃုကဝဲၢ်ဒၣ်လၢထံကျိဖိနံၤန့ၣ် တဲဝဲဒၣ် ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢဖါတံၢ်တဂၤန့ၣ်လီၤနၤ. ဖါတံၢ်တဂၤန့ၣ်ဒုးပှၢ် ကွဲထီၣ်ဒီးပှၤကညီခံဂၤသၢဂၤဒွးလၢကလဲၤဖီၣ်အီၣ်ဟုၣ်ဝဲဒၣ် ဖါဒူဒီးဖါဟ့နၤဧၢ. လဲၤလီၤလံ တဲဝဲဒၣ် လဲၤလီၤအိးထီၣ်တြဲၤဘၣ်ဘၣ်န့ၣ် လၢအိးထီၣ်တြဲၤန့ၣ် ဖါဒူဒီးဖါဟ့ခံဒုန့ၣ် ဟဲစံၣ်ဃီၤလူၤဘျၢၣ်ပသ့ၣ်အဝဲသ့ၣ်န့ၣ်. ဖဲလီၤပှၢ်ဖါတံၢ်တဂၤန့ၣ်ဒုး စံၣ်တၢ်မူစံၣ်ကၠီၤကျိၤနၤ က့ၤထုးထီၣ်ကျိၤနၤဧၢ တဘျီန့ၣ် က့ၤထုးထီၣ်ကျိၤလီၤ ဟဲခးဝဲဒၣ်ဖါဒူဒီးဖါဟ့န့ၣ်တဲဝဲ ဟဲခးဒီးဖါဒူဒီးဖါဟ့လီၤ ဖါဒူဒီးဖါဟ့န့ၣ် ပှၤခးဒီးကျိဘၣ်လံနၤဧၢ တဘျီန့ၣ်. တုၤမ့ၢ်လၢပှၤခးဘၣ်လီၤဒီး အဝဲစံၣ်ပျံၤတၢ်ဒီးစံၣ်ကွံာ်ဝဲဒၣ်လၢ အဝဲစ့ပျီဖးလဲၢ်ပူၤန့ၣ် ပှၢ်ဖါတံၢ်တဂၤန့ၣ်ဒုး တုၤမ့ၢ်လၢခးဝဲဒၣ်ကၠီဖီၣ်ဃဲ အကျီၢ်န့ၣ်ဘျီန့ၣ် ကၠီဖီၣ်ဃဲဟဲက့ၤလၢဟါလီၤခီန့ၣ် လဲၤဃုကိးဝဲအကျီၢ်လီၤဒုး ကွၢ်တၢ်ကျီၢ်သွံၣ်လီၤနၤဧၢ. ပှၢ်တဘျီန့ၣ်ဒုး ကၠီဖီၣ်ဃဲဒွးဒုး ပှၤကဘၣ်ခးဝဲဒီးကျိလီၤတံၢ်လံနၤ. ပှၢ်တဘျီန့ၣ် ကၠီဖီၣ်ဃဲဒုးဆိကမိၣ်လံ ယကျီၢ်ဝဲဒုး ခဲကၢဒုး သးဘုလါမၢဖီယံၤဒုး အကဒံၣ်ထီၣ်ခဲကၢန့ၣ်နီၤ လၢသ့ၣ်တဖၣ်ကထီၣ်လီၤတၢ်အံၤဒုး ဒီးတၢ်တဲဝဲဒၣ်ကၠီဖီၣ်ဃဲန့ၣ်ဒုး ပှၢ်ဆိကမိၣ်ဒ်ကီးကွၢ်လီၤကျီၢ်ဖါခံဒုးနၤ မဲာ်ထံလီၤညီက့နီၤ. ဖဲမ့ၢ်ဒုး တၢ်တဲဝဲဒၣ်တယံာ်တမီၢ်ဘၣ်န့ၣ်နီၤ ကၠီဖီၣ်ဃဲအကျီၢ်ဖါခံဒုန့ၣ် လီၤဂာ်ဒ်သိးလၢ ဆိးက့ထီၣ်နးနးကျၢၤကျၢၤနီၤ လီၤဂာ်လၢအီၣ်အဆၣ်တဝံၣ်လၢၤဘၣ်နီၤ. ဖဲန့ၣ်ဘျီဒီး ကၠီဖီၣ်ဃဲဆိကမိၣ်လံ ကျီၢ်ဖါခံဒုကဘၣ်မၤက့ၤဒ်လဲၣ် တၢ်အံၤဒုး မ့ၢ်ယဃုကီးကသံၣ်သရၣ်လၢအသ့အဘၣ်လၢအမၤစၢၤယၤလၢ ကထုးထီၣ်ယၤကျိချံပှၤသၣ်ယၤအံၤမ့ၢ်ကသ့ဧါ တၢ်အံၤ ဘၣ်တနံၤန့ၣ်နီၤ ကၠီဖီၣ်ဃဲဟးလၢကျဲမုၢ်ပူၤန့ၣ် ဒီးမဲာ်ထံမဲာ်နိ တဲဝဲဒၣ် ဟးလၢကျဲမုၢ်ပူၤဒီးမဲာ်ထံမဲာ်နိဘျီန့ၣ် လဲၤဝဲဒၣ်လၢတၢ်လီၢ်တတီၤနီၤ. လဲၤဝဲဒၣ်လၢတၢ်လီၢ်တတီၤဒီးထံၣ်ဝဲဒၣ်လၢတဲဝဲဒဲဃးပြဲးအိၣ်ဖဲန့ၣ်တဖျၢၣ်နၤဧၢ. ထံၣ်ဝဲဒၣ်ဒဲဃးပြဲးဖဲန့ၣ်တဖျၢၣ်လီၤဒီး တဲဝဲဒၣ်ထံၣ်ဒီးဖုသးပှၢ်တဂၤနီၤ. တၢ်ထံၣ်ဒီးဖုသးပှၢ်တဂၤဘျီဒီး ကၠီဖီၣ်ဃဲန့ၣ် လဲၤထီၣ်လၢဖုသးပှၢ်ဟံၣ်ပူၤဒီး မဲာ်ထံမဲာ်နိနၤ တဲဖု တဲဝဲဒၣ် ဝံသးစူၤမး မၤစၢၤယၤမ့ၢ်သ့န့ၣ် မၤစၢၤန့ၢ်ကွၢ်ယၤ ယကျီၢ်ဖါခံဒုန့ၣ် ပှၤခးဝဲဒၣ်ဒီးကျိန့ၣ် တဲဝဲဒၣ် ယကျီၢ်ဖါခံဒုန့ၣ်နီၤ အီၣ်ဆၣ်တဝံၣ် အီၣ်တၢ်တဝံၣ်လၢၤဘၣ် အီထံဒၣ်လဲာ်တအီဝဲလၢၤဘၣ်နီၤ. အဃိန့ၣ်ဒီး ယကွၢ်ဒီးမၤတပ့ၢ်လၢၤဘၣ် မဲာ်သၣ်န့ၣ်နီၤ အမဲာ်သၣ်ချံန့ၣ် အဘှံးပှဲၤပှဲၤလံ တဘျီညါ ဖါတံၢ်ဖုသးပှၢ်နာ်က့တဲဒီးတၢ်လံၤဖိ မ့ၢ်ယၤတဘၣ်မ့ၢ်ကၢ်န့ၣ်ဒီးတမံၤတမံၤဒီး ဖုကလဲၤကွၢ်ယနၤတဘီ တဲဝဲဒၣ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ဖုသးပှၢ်န့ၣ်န့ၣ် လၢတၢ်သူၣ်ကညီၤသးကညီၤပူၤနာ်က့ လဲၤကွၢ်ယၤဒၣ်ဖိၣ်ဃဲ အကျီၢ်ခံဒုန့ၣ်နၤဧၢနီၤ. ဒီးကျီၢ်ခံဒုန့ၣ် ပှၤခးန့ၣ်သ့သ့ဘၣ်ဘၣ် ဘၣ်ဝဲဒၣ်လၢအဖံဘၣ်တဒု တဲဝဲဒၣ် ဒီးဘၣ်ဝဲဒၣ်လၢအခီၣ်တဒုနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ဖါတံၢ်ဒီးတဲဝဲဒၣ် ကိညၢ်ဒံး တဲဝဲဒၣ် ကိညၢ်လၢနတၢ်တဘၣ်လၢ အပှံၢ်အဂဖုအဟုးဖၢသူၣ်သးဘၣ် တဲဝဲဒၣ် ဘၣ်ဖဲဒၣ်အခီၣ်ဒ့တဒုဒီး အဖံဘၣ်တဒုဒီး အခီၣ်ဒ့တဒုအဃိန့ၣ်ဒုး ကိညၢ်ဒံးအဃိန့ၣ်န့ၣ်နီၤ ဖုကမၤစၢၤနၤ တဲဝဲဒၣ် ဖုကဘှီဒီးဖုကမၤဘျါန့ၢ်က့ၤနၤ. ဖဲန့ၣ်ဘျီဒီးဖုသးပှၢ်န့ၣ် မၤဘျါန့ၢ်က့ၤ မ့ၢ်ဘၣ်တဲလၢအဖုန့ၣ် ဖုသးပှၢ်န့ၣ် မၤဘျါန့ၢ်က့ၤနၤအီၤနၤဧၢ. ဖဲန့ၣ်ဒုးဖိၣ်ဃဲဒုးဆိကမိၣ်ဃဲနၤ နၤအံၤဒုး ဖါတံၢ်တဂၤအံၤ နၤတဂၤအံၤ နတၢ်သူၣ်အၢသးက့ၣ်ညီဖးဒိၣ်ညါနီၤ နၤတဂၤအံၤ တဘျီညါဒုးယဒိၣ်ထီၣ်ယလံနၤ. ဖိၣ်ဃဲနၤတဘျီညါဒိၣ်ထီၣ်လံနီၤ. တဲဘၣ်မိၢ်န့ၣ် ဘၣ်တနံၤန့ၣ် တဲဘၣ်မိၢ်န့ၣ် မိၢ်ဧၢ တဲဝဲဒၣ် အိၣ်ဖဲသဝီပူၤဖဲတမုာ်လၢၤဘၣ် တဲဝဲဒၣ်. ပကစံၣ်လီၤဝံၤလီၤ အိၣ်ဖဲသဝီပူၤဖဲတမုာ်လၢၤဘၣ် အိၣ်တကဲလၢၤဘၣ် တဲဝဲဒၣ် အိၣ်ဖဲတမုာ်လၢၤဘၣ် ယအဲၣ်ဒိးဟးလီၤလံ တဲဝဲဒၣ်. ဖဲန့ၣ်ကၠီဖိၣ်ဃဲန့ၣ်ဒုး ပှၢ်တဘျီန့ၣ် အဝဲမံၤဒိၣ်ထီၣ်ယံၤနၤဧၢ လၢကျီၢ်ဖါခံဒုန့ၣ် ဖါဒူဖါဟ့ ဖါဒူဖါဟ့ခံဒုန့ၣ် ပှၤဘျၢၣ်တနၢၤဘၣ်နၤဧၢ. ပှၢ် တဲဝဲဒၣ်ဘၣ်တနံၤနၤနီၤ ဘၣ်တနံၤန့ၣ်ဒုး ဖါတံၢ်တဂၤဃီလၢတဲဝဲဒၣ်လၢခးဝဲဒၣ် ကၠီဖိၣ်ဃဲအကျီၢ်တဂၤန့ၣ် ဟဲဆူကၠီဖိၣ်ဃဲအအိၣ်န့ၣ် ဟဲဃ့ဝံသးစူၤက့ၤကၠီဖိၣ်ဃဲနၤဧၢ တဲဝဲဒၣ်. ဝံသးစူၤလီၤ တဲဝဲဒၣ် ဖိဒိၣ်ခွါဧၢ ခီဖျိလၢဖါတံၢ်န့ၣ် မၤအၢမၤသီဘၣ်နၤ မၤအၢ ခးဘၣ်နကျီၢ်ဖါခံဒုန့ၣ်နီၤ အဃိန့ၣ်ဒုး ဝံသးစူၤဘၣ်ဖါတံၢ်နီၤ တဲဝဲဒၣ်. ဘျီတၢ်တဲဒၣ်လၢတၢ်ကပၤန့ၣ် မ့မ့ၢ်လၢဖးဘီနၢ်ဒီးဖါတံၢ်ချံဒုး ဟဲလီၤလံနၤဧၢ ဖိသၣ်ခွါထီၣ်ဖဲးလံတဘျီန့ၣ် ဟဲတဲဝဲဒၣ်ဖါတံၢ် နဟဲဃ့ဝံသးစူၤဒၣ်န့ၣ် တဘၣ်သ့ဝဲလဲၣ် တဲဝဲဒၣ်. နဟဲဃ့ဝံသးစူၤဒၣ်န့ၣ် ပ့ၢ်ဝဲလဲၣ် နမၤတၢ်ဝံၤလံ နဟဲဃ့ဝံသးစူၤက့ၤဘျီ နမၤဝံၤလံဒီး ကၠီဖိၣ်ဃဲတဲဝဲဒၣ် တလိၣ်ဘၣ် တဲဝဲဒၣ် တၢ်လၢတၢ်ဝံၤန့ၣ်ဝံၤလီၤနီၤ ဘၣ်ဆိကမိၣ်လၢၤတဂ့ၤ တဲဝဲဒၣ်. ဒီးဖဲန့ၣ်ဒီးတၢ်တဲဝဲလၢဖါတံၢ်ချံဒီးဖါဘီနၢ်ခံဂၤန့ၣ် အဝဲဟဲဆူ တဲဝဲဒၣ်ကၠီဖိၣ်ဃဲန့ၣ် တဲဝဲဒၣ်ဖိၣ်ဃဲ တဲဝဲဒၣ် ခွါဧၢ, တမ့ၢ်ဘၣ်ပဝဲသ့ၣ်ဒီး ပကျီၢ်ဒီးတအိၣ်ဘၣ်နီၤ, ဘၣ်ဆၣ်နာ်က့ဒီး အဲၣ်ဒိးပီဘၣ်သးနခံ တဲဝဲဒၣ်. ဒီးဖဲန့ၣ်ဘျီဒီး တၢ်တဲဝဲဒၣ်လၢဖိၣ်ဃဲန့ၣ် တဲအီၤဒီး တမ့ၢ်ဘၣ် ဖါတံၢ်ချံ, နကပီၢ်လၢယခံဒီး နကလဲၤပီၢ်ယခံဖဲလဲၣ်. ဒီးဖါဘီနၢ်တဲဝဲဒၣ် ကဟီ, ဖိၣ်ဃဲမ့ၢ်ဘၣ် မ့ၢ်ဘၣ် မ့ၢ်ကဟီ ကဟီ, လၢဖါတံၢ်ချံန့ၣ် အဲၣ်ဒိးတဲယၤလၢအဲၣ်ဒိးပီၢ်နခံလၢ နကျီၢ်ဖါခံဒုန့ၣ်မး, နမ့ၢ်လဲၤပျဲဘျၢၣ်ပြၢလၢတၢ်လီၢ်ဂၤဒီး ဆိကမိၣ်ဒီး အဝဲအဲၣ်ဒိးလဲၤပီၢ်နခံယၤမး, ယဲန့ၣ် ယအဲၣ်ဒိးလဲၤပီၢ်နခံယဲ, ပဖိသၣ်ခွါထီၣ်လံယဲ တဘျီညါယၤအဃိန့ၣ်ဒုး တလိၣ်ကိၢ်ဘၣ်နၤ တဲဝဲဒၣ်. အဃိန့ၣ် ပဖိသၣ်ခွါထီၣ်ပြးလံအဃိန့ၣ်ဒုး တလိၣ်ကိၢ်ဘၣ်, ပမ့ၢ်လဲၤဒီးပဘျၢၣ် နကျီၢ်န့ၣ်နီၤ ဘျၢၣ်မနုၤန့ၣ် ပကန့ၢ်ဘၣ်ကျိၣ် ပကန့ၢ်ဘၣ်စ့မး တဲဝဲ. ဖိၣ်ဃဲန့ၣ် ဆိကမိၣ်ယနၤဧၢ, ယကျီၢ်ဖါဒူဒီး ယကျီၢ်ဖါဟ့ခံဒုဒၣ်, ယသိၣ်လိအမုၢ်နီၢ်ဟဲ, လၢအိၣ်ဖျဲၣ်လီၤငွါဒီး ယအိၣ်ဖျဲၣ်လီၤငွါဒီး, အတၢ်အံၤဒုး ဝဲဒီးကမ့ၢ်ဒၣ်တၢ်ဟ့ၣ်သါလၢယဂီၢ်တမံၤလီၤနၤ. ဖဲန့ၣ်ဘျီန့ၣ်နီၤ, ဘၣ်တဟါန့ၣ် ဖိၣ်ဃဲန့ၣ်က့ၤဆူအမိၢ်ဒီးတဲဘၣ်မိၢ်န့ၣ် တဲမိၢ် တဲဝဲဒၣ် ပှၤယအဲၣ်ဒိးလဲၤပျဲဘျၢၣ်ဝဲဒၣ်ယကျီၢ်ဖါခံဒုနၤ, ယကလုၢ်အီၣ်က့ၤနၤထံၣ် တဲဝဲဒၣ်, ယကလုၢ်အီၣ်က့ၤနၤလၢ ယဒုးဘျၢၣ်ပြၢကျီၢ်လီၤနီၤ, ယကလုၢ်အီၣ်က့ၤနၤထံၣ် တဲဝဲဒၣ်. အမိၢ်တဲဖိခွါဧၢ, တဘၣ်ဟးမၤထီၣ်နသးန့ၣ်တဂ့ၤ, ခဲကၢန့ၣ်နီၤ, ခဲကၢန့ၣ် ပှၤကွၢ်နၤမုာ်တမုာ်န့ၣ် ပှၤခးနကျီၢ်တဘျီလံ, ခဲကၢန့ၣ်နီၤ, နမ့ၢ်ဟးမၤသးန့ၣ် ခဲကၢပှၤကမၤသံပှၤကူၣ်သံနၤခဲကၢ တဲဝဲဒၣ်. ဖဲန့ၣ်ဘျီဒီး အဖိခွါဖိၣ်ဃဲန့ၣ် တဲအမိၢ် တဲဝဲဒၣ် တဘျီညါ ယဖိသၣ်ခွါထီၣ်လံ, ယဖိသၣ်ခွါထီၣ်လံလၢ တလိၣ်နကိၢ်တၢ်လၢနဖိခွါအဂီၢ်လၢၤဘၣ် တဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး တလိၣ်နကိၢ်ဘၣ် တဲဝဲဒၣ်. ဖဲန့ၣ်ဒီးယံာ်တမီၢ်ဒီး အမိၢ်န့ၣ်တဲအီၤဒီး ဖိခွါဒီး ကွၢ်လၢနတၢ်ကူၣ်ဘၣ်ကူၣ်သ့ နတၢ်သ့ၣ်ညါ နမၤသ့နမၤဘၣ်ဒီး နလဲၤန့ၣ် တဲဝဲဒၣ်. ဖဲလီၤန့ၣ် အမိၢ်ဟ့ၣ်လီၤစ့တပီၢ်နီၤ, ကၠီဖိၣ်ဃဲန့ၣ် အမိၢ်ဟ့ၣ်လီၤစ့တပီၢ်အံၤနၤဧၢ, တၢ်တဲဝဲဒၣ်အဝဲန့ၣ်ဒုး န့ၢ်ထီၣ်စ့တပီၢ်ဒီးသးခုရၣ်နီၤ. ဖဲန့ၣ်ဘျီဒီး ပှၤဘၣ်တနံၤန့ၣ် အဝဲန့ၣ် ကတီၤထီၣ်မၤ မၤဝဲဒၣ်အကျီၢ် ဒုးအီၣ်ဝဲဒၣ်ကျီၢ်ဆၣ်န့ၣ်ဃဲဃဲ, မၤကဆှဲကဆှီထီၣ်ကျီၢ်ဖါခံဒုန့ၣ်ဃဲနီၤ. တဘျီန့ၣ် တီၤထီၣ်ဒီး မၤထီၣ်ဒီးအလ့ၣ်မူနီၢ်န့ၣ် လၢအကျီၢ်ဖါလိၤန့ၣ် တီၤထီၣ်ဒီးဒိးထီၣ်ဒီးလ့ၣ်မူနီၢ်နီၤ. ဖဲန့ၣ်ဘျီဒီး ပှၤဝဲဒွးဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဖါတံၢ်ချံဒီးဖါဘီနၢ်ခံဂၤဒီး မ့ၢ်ပီၢ်ယခံဒီး ကကဲယဲၢ်နၤ အိၣ်ဒီးယသကိးနၤဧၢ. ဖဲန့ၣ်ဒီးယံာ်တမီၢ်န့ၣ် ဖါတံၢ်ချံဒီးဖါဘီနၢ်ခံဂၤန့ၣ် ပှၤ အဝဲနာ်က့နၢ်ဟူလၢဖိၣ်ဃဲနာ်က့ ကလဲၤလၢသဝီဂၤလၢတၢ်လီၢ်တၢ်ကျဲလၢအဂၤနၤဧၢ. ဖါတံၢ်ချံဒီးဖါဘီနၢ်ခံဂၤနာ်က့ ဝံထီၣ်ဒီးထၢၣ်ဝံထီၣ်ဒီးမီၢ်ယၤဧၢ, တဲဒၣ်လဲၤဟီၣ်တဲဝဲဒၣ်ခွါ မ့ၢ်ကၢ်န့ၣ်ဒုး ပကလဲၤမၢဝဲဒၣ်နကျီၢ်ဖါဘျၢၣ်ပြၢထံၣ်နၤ တဲဝဲဒၣ်. ဖဲန့ၣ်ဘျီဒီး ပီၣ်ထီၣ်သးခံသၢဂၤန့ၣ် လဲၤသွါနီၤ. ဖိၣ်ဃဲတဂၤ ဖါတံၢ်ချံဒီးဖါဘီနၢ်ဒီး ဖါဒူဒီးဖါဟ့န့ၣ် လဲၤလံနၤဧၢ ဘျီန့ၣ် လဲၤတဲဝဲဒၣ် လဲၤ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  ဒိးထီၣ်လ့ၣ်န့ၣ် ဒိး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  လဲၤပျဲအိၣ်ဘှံး ဒုးအီၣ်ဝဲဒၣ်ဆၣ်လၢကျဲတတီၤ. ဖဲန့ၣ်ဘျီဒီး ဒုးအီၣ်ဝဲထံ ဒုးအီၣ်ဝဲနိ တဲဝဲဒၣ်. ဖဲန့ၣ်ဘျီန့ၣ် ပီၣ်ထီၣ်လီၤကဒီးကသးခံလံနီၤ. ဒိးဒီးကျီၢ်ဖါဒုန့ၣ် လဲၤလံ သၢဂၤန့ၣ်ဒီး ကျီၢ်ဖါခံဒုန့ၣ် ဖျိးလံနီၤ. ဒီးဖဲန့ၣ်ဘျီ လဲၤလဲၤလဲၤတုၤဝဲဒၣ်လၢ သဝီဖးဒိၣ်တဖျၢၣ်န့ၣ် တဲဝဲဒၣ်. တုၤမ့ၢ်လၢအလဲၤတုၤလၢသဝီဖးဒိၣ်တဖျၢၣ်န့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်ဖဲန့ၣ်နၤဧၢ, ပှၤသဝီတဖျၢၣ်နာ်က့ဒုး ပှၤလံတကံသဝီနၤဧၢ တဲဝဲဒၣ်. နကွၢ်လံန့ၣ်တဖှဲးန့ၣ်န့ၣ် ပှၤပျဲဘျၢၣ်ကျီၢ်လံန့ၣ်တဖှဲး ပျဲထဲးပျဲတဲာ်ဆီနၤဧၢ, လၢအဝဲတဖှဲးန့ၣ် ပှၤထိနၤ ထိပြၢထိလီနၤ. ဝ့ၢ် ဖဲန့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်လၢဖိၣ်ဃဲဒုး ဒီးဖှဲးတဖှဲး ဖါတံၢ်ချံဒီးဖါဘီနၢ်သၢဂၤန့ၣ်ဒုး ပှၤကဲထီၣ်ကျီၢ်နၤဧၢ, ပီၣ်လီၤဝဲဒၣ်လ့ၣ်ဖဲန့ၣ်ဝံၤလီၤဒီး မူၤထီၣ်ကျီၢ်ဖါခံဒုန့ၣ် လဲၤမူၤဃီၤလၢတၢ်ကပၤဒုးအီၣ်ဝဲဒၣ်ဆၣ်ဃဲဃဲနီၤ. ဖဲန့ၣ်ဒီးဖါဖိၣ်ဃဲန့ၣ် တဲဘၣ်ဝဲဒၣ်ကျီၢ်ဖါဖါဒူဒီးဖါဟ့န့ၣ် တဲဝဲဒၣ် ဖါဒူဖါဟ့ တဲဝဲဒၣ် သုဝဲသုအီၣ်ဆၣ်ဖဲန့ၣ် အီၣ်ဖဲနီၤ, ဟးလၢတၢ်ဃၢၤနီတစဲးတဂ့ၤနၤ, ကျီၢ်ဖါခံဒုန့ၣ် အိၣ်ဃိဃဲအီၣ်ဆၣ်ဖဲန့ၣ် ဘှၢဘှၢနီၤ. ပှၤဖဲန့ၣ် ဖိၣ်ဃဲဒီးဖါတံၢ်ချံဒီးဖါဘီနၢ်သၢဂၤန့ၣ် လဲၤလီၤလံနၤဧၢ. ဖဲန့ၣ်ဒုး တၢ်တဲဝဲဒၣ်လၢဖါတံၢ်ချံန့ၣ် ပှၤန့ၣ် ပှၤပ့ၣ်လံးက့ၤလီၤနီၤ ပှၤန့ၣ်, ပှၤပ့ၣ်လံးက့ၤဒုး တဲ ပှၤန့ၣ်နာ်က့ တၢ်တဲဝဲဒၣ်လၢအပၢ်န့ၣ် ထိသ့တစဲးစဲးအံၤနၤဧၢ. အပၢ်န့ၣ်ထီဘိန့ၣ် သိၣ်လိဝဲဒၣ်အီၤလၢသဲကွဲးနၤဧၢ. တၢ်တဲလၢဖါတံၢ်ချံတၢ်န့ၣ် တုၤမ့ၢ်လၢအပၢ်သိၣ်လိအီၤလၢသဲကွဲး ယံာ်ထီၣ်ယံာ်ထီၣ်လီၤ အဝဲန့ၣ် ဒိၣ်ထီၣ်တုၤလၢဒိၣ်ထီၣ်လီၤဒုး ကျၢၤလီၤနၤဧၢ, ထိတစဲးနမှဲးဒုး လိၣ်နစါယံဘၣ်နီၤ. ဖဲဘျီန့ၣ် တၢ်တဲလၢ ပှၤဖါတံၢ်ချံန့ၣ် ထံၣ်ထီၣ်ဒၣ်လၢပှၤထိတၢ်လီၢ် ပှၤထိပြၢတၢ်လီၢ်ဒၣ်ဒဲးန့ၣ် ပှၤအဝဲန့ၣ် သူၣ်ထူၣ်သးဂဲၤတံၢ်နၤ အဲၣ်ဒိးထိဘၣ်သးတၢ်နီၤနၤဧၢ တဘျီန့ၣ်. ဖဲဘျီဒီး မ့မ့ၢ်လၢတကိးလၢဖါဘီနၢ်န့ၣ် တဲဒၣ်ဒီး ဒီးဖါတံၢ်ချံန့ၣ်မ့ၢ်အဲၣ်ဒိးထိဒီးထိယၤ, ကိးမုၢ်နံၤကိးမုၢ်နံၤ နဆဲးကွၢ်လီၤနသး နပျးလီၤနကွဲးမးမးဒီး နပၢ်ပျးလိနၤမးမးဒီး နထီၣ်ထိတဘူၣ်ယၤ တဲဝဲဒၣ်. ဒီးဖါဘီနၢ်တဲဝဲန့ၣ်ဝံၤလီၤဒီး ဖါတံၢ်ချံဂၤဒီးဘူၣ်ဝဲသု တဲဝဲဒၣ်. ဖဲန့ၣ်လီၤဖိၣ်ဃဲတဲဝဲဒၣ် တလိၣ်ဘၣ် ယစ့ပၢ်တပီၢ်ဧါ တဲဝဲဒၣ်, ယမိၢ်ဟ့ၣ်လီၤယစ့တပီၢ်ဧါ. နမ့ၢ်ထိဒုး နမ့ၢ်ထိန့ၣ် ယကလီတၢ်ဝဲ တဲဝဲဒၣ် ယကဟ့ၣ်လီၤစ့တပီၢ်ဝဲ. ဖါတံၢ်ချံဝဲဒၣ်နၤအီၤယၤဘူးဧါ ဘူးဝဲသ့ၣ် ဖိၣ်ဃဲတဲအီၤ ဘူးဝဲသ့ၣ် ဖါတံၢ်ချံ, ဝဲဒၣ်အံၤ ပမ့ၢ်တနာ်လိာ်သးဘၣ် ပတဟးကွဲလိာ်သးနၤ. ဖးဘီနၢ်နာ်က့လၢတၢ်ကပၤန့ၣ် သီၣ်ထီၣ်လံနၤ တဲဝဲဒၣ်, ဖိၣ်ဃဲဧၢ တဲဝဲဒၣ်, ဖါတံၢ်ချံဒုးပနာ်အီၤဘူးဝဲသ့ၣ်နီၤ တဲဝဲဒၣ်, တၢ်စံးလိာ်သးမးမးဒီး, ပဖှဲးကျါအံၤ ပှၤလၢအထိပ့ၣ်ဒုးအိၣ်ဖါတံၢ်ချံတဂၤလီၤ ဆိကမိၣ်ပဖှဲးပဟဲသၢဂၤဒီး ပှၤပ့ၣ်ဒုးအိၣ်ဖါတံၢ်ချံတဂၤလီၤ တဲဝဲဒၣ်. အၢဒီး ဖါတံၢ်ချံနၤထိန့ၢ်ယံၤနီၤ, တၢ်တဲလၢဖိၣ်ဃဲနၤထိန့ၢ် ဖိတၢ်လၢဖိၣ်ဃဲန့ၣ် အဝဲ ထိနၤတူၢ်ဆါသးမး ထိတထံၣ်တထံၣ်လၢကွဲးန့ၣ် ပှၤလီၤတီၢ်ဖၢဖၢလီၤနီၤ နာ်က့အဝဲ တထိဒံးဘၣ်နီၤ မ့မ့ၢ်လၢဖိၣ်ဃဲဒီး, ပှၤမ့ၢ်ဖါတံၢ်ချံဒီး တဘျီန့ၣ် ဖိၣ်ဃဲဒီး ဖးဘီနၢ်ဒီးသၢဂၤန့ၣ် လဲၤဆဲးလီၤန့ၢ်ဖါတံၢ်ချံမံၤလံနၤဧၢ, လဲၤဆဲးလီၤန့ၢ်ဖါတံၢ်ချံမံၤလီၤ တဲဒၣ်, အခွါ, ပိာ်ခွါလီၤမ့ၢ်ဧါ, အဖါတံၢ်ချံဒီးဘူးဝဲဒီး ပှၤမ့ၢ်တဲနၤလၢဘူးန့ၣ်ဘူးလီၤနၤ, ဖဲန့ၣ်ဘျီဒီး ပှၤလဲၤဆဲးနီတမံၤနီၤ, ဖါတံၢ်ချံဒီးပှၤကိးထီၣ်လံ ပှၤတဲဖါတံၢ်ချံ ဖါတံၢ်ချံ, ဖါတံၢ်ချံဒီးအဆိဒီးကဘၣ်ထိလီၤနၤ, ဖဲန့ၣ်ဘျီဒီး ပှၤတဲဒုး, မတၤကလီလဲၣ် ဖိၣ်ဃဲတဲဝဲဒၣ် ယၤ ယကလီတပီၢ်တဲဝဲဒၣ်, ဝ့ၢ် ပှၤကနၣ်ထံကီၢ်ဖဲန့ၣ် ကၠိတပီၢ်န့ၣ် တမ့ၢ်တၢ်ယိယိဝဲနၤ, စ့တပီၢ်လၢပျၢၤန့ၣ် မ့ၢ်ဘၣ်တဲနီၤ နစ့မ့ၢ်အိၣ်တပီၢ်န့ၣ်, နပှ့ၤပနၢ်န့ၢ်အဒုလၢ 10 20 ညါလၢဖဲန့ၣ်ကၠိဒီး, တၢ်တဲဝဲဒၣ်လၢဖိၣ်ဃဲန့ၣ်နီၤ အမိၢ်န့ၣ် စ့အိၣ်လီၤတပီၢ်ဒီး တၢ်ဟ့ၣ်လီၤက့ၤအီၤနီၤ ဖဲကၠီဖိၣ်ဃဲလဲၤတဲတပီၢ်ထံကီၢ်န့ၣ် ပှၤယီၢ်လံနၤဧၢ တဘျီန့ၣ် ပှၤတဲအၢ မ့မ့ၢ်တပီၢ်ဒီး ဘူးဝဲသ့ၣ်နၤ, ပှၤသ့ၣ်တဖၣ်န့ၣ်ဒီး, မ့ၢ်ဘၣ်တဲပှၤအိၣ်ဃူလၢပှၤဂၤဖှဲးလဲၣ်လဲၣ်နၤ မ့ၢ်ဖါတံၢ်ချံဒီး, အိၣ်ဝဲကၠီဖိၣ်ဃဲဒီး ဖးဘီနၢ်သၢဂၤန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးသၢဂၤလီၤနၤ, ပှၤဖဲန့ၣ်ဘျီန့ၣ် ဖါတံၢ်ချံထီၣ်လံနၤဧၢ, ဖါတံၢ်ချံထီၣ်ထိန့ၣ်, ပှၤထိညါဖါတံၢ်ချံန့ၣ် မဲာ်သၣ်န့ၣ် ထါ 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 ပှၤအိၣ်ဘှံးတပျၢ် ဖါတံၢ်ချံမဲာ်တ့တၢၤလၢာ်တဲဝဲဒၣ်, မဲာ်တကွီၤန့ၣ်တ့တၢၤ အမဲာ်ချံန့ၣ်, နကွၢ်ဖျါလီၤဂာ်ဒ်သိးအသွံၣ်န့ၣ် သွံၣ်ဒၢးညါန့ၣ်, ဖိၣ်ဃဲတဲအဘူးဒံးဧါ, အါ ဖါတံၢ်ချံတဲအဘူးဝဲသ့ၣ်နၤ, ပိာ်ခွါဒီး, ပှၤထိတပျၢ်ဒ်လဲၣ် ပှၤထိယဲၢ်ပျၢ်သၢပျၢ်လွံၢ်ပျၢ်ယဲၢ်ပျၢ်ညါ တဲဝဲဒၣ် အဃိန့ၣ်, ဘူးဝဲသ့ၣ် ဖးဘီနၢ်ဒီးတဲခွါ, ဖါတံၢ်ချံ နတၢ်အံၤ ဘၣ်ညီလဲၣ်, လၢန့ၣ်တဂၤမဲာ်တထီၣ်ဂီၤနီတစဲးဒံးဒီး နဲမဲာ်တ့တၢၤလၢာ်လံဒီး, ဖဲန့ၣ်ဘျီဒီးတဲဖါတံၢ်ချံတဲအီၤ, ဒီးတၢ်စ့တပီၢ်ညါ နဆိကမိၣ်ဝဲမး နကထိပှၤညီတရဲၣ်တဝီဃီလၢလီၤယါန့ၣ်ဒုး, အတကဲဝဲလၢဘၣ်တူၢ်ဆါသးတစဲးဖိဝံၤမး ဘၣ်ပျၢ်ကၣ်အံၤပှၤညီသ့ၣ်, တၢ်တဲန့ၣ်ဒၣ်, တဲမ့ၢ်ဘၣ်ဒီးဟ့ၣ်ဂံၢ်ဟ့ၣ်ဘါလိာ်သး နတဟ့ၣ်ဂံၢ်ဟ့ၣ်ဘါဘၣ် နဟးတဲနးလၢပှၤယဲၢ်သံဖဲလံတဲဝဲ, အါ ဖးဘီနၢ်တဲ မ့ၢ်ကၢ်န့ၣ်ဒီးကၢ်န့ၣ်သုတဲဝဲဒၣ်, ပှၤဖါတံၢ်ချံတဲ ထါပယီၤန့ၣ်မုၢ်လၢကၠီခံနၤဟူဧါ တိၢ်နီၣ်ဃာ် အဲလဲၣ်, ပှၤဖိၣ်ဃဲဒီးဖးဘီနၢ်ဒ်ဒီး ပှၤအါပ့ဖါတံၢ်ချံလံနၤဧၢ ဖဲန့ၣ် ဖါတံၢ်ချံထီၣ်လံနၤ ထီၣ်ထိဒီးလံ, ထီၣ်ထိ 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 ထီၣ်ထိ, ပှၤပှၤလၤသ့ၣ်ဖါတံၢ်ချံ ခါကၠီခံန့ၣ်ထါ, ဖါတံၢ်ချံရ့လီၤပၢၢ်နီၤဖဲန့ၣ်, ဝါ ခံဝီတဝီ, ပှၤဂ့ၢ်န့ၢ်လံဧါန့ၣ် ပှၤဂ့ၢ်န့ၢ်အီၤထံၣ်တဆံနၤ, ပှၤတဲအၢ နၣ်ရံၣ်ဘၣ်လၢဘၣ်အိၣ်ဘှံးလံ ပှၤပျဲအိၣ်ဘှံးဒီးတဝီ ပှၤဖးဘီနၢ်ဒီးတဲလံနၤ, တမ့ၢ်ဘၣ် နထါပယီၤမုၢ်လၢကၠီခံတခါ, တၢ်လၢနရ့နသံနကသံလိၤလၢ အဝဲ ရှ့ခိၣ်ဧါနၤအံၤ, ဖါတံၢ်ချံတဲ ခိးဒံး နကၠီကွၢ်မ့ၢ်ဖျါတၢ်မ့ၢ်ဖျါဒံးတစဲးန့ၣ်ဘၣ်လဲၣ်, နကၠီကပျၢ်နၤခဲကတထံၣ်န့ၣ်ခိးကွၢ်နၤ ပှၤဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဖးဘီနၢ်တဲဝဲယါန့ၣ်ဘျီဝံၤလီၤ ပှၤ ဖါတံၢ်ချံနၤတဲလိာ်သးတၢ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးအံၤနၤဧၢ, အါ ဖိၣ်ဃဲဒုးဒဲးစုလံနၤ, ဖါတံၢ်ချံ ဖါတံၢ်ချံ ဖါတံၢ်ချံ, ပှၤဖးဘီနၢ်န့ၣ်ကိးလံနၤဧၢ ဖါတံၢ်ချံ ဖါတံၢ်ချံ ဖါတံၢ်ချံ, သၢဝီတဝီလၢနၣ်ရံၣ်ဘိးကဘၣ်လဲၣ်, ကအိၣ်တ့ၢ်ဝဲဒၣ်ဖဲ ယဲၢ်စဲးကၤလၢသ့ၣ်, ဖဲန့ၣ်န့ၣ် တၢ်တဲဒၣ်လၢ ပှၤတဂၤန့ၣ် ဟဲလူၤထိညါဖါတံၢ်ချံလၢပၢပၢဒီး ထိဖါတံၢ်ချံတဘၣ်ဒီး ဖါတံၢ်ချံဆိလၢအခိၣ်ဘၣ်ဘၣ်န့ၣ် ဖါတံၢ်ချံဘျၢၣ်ဝဲသ့ဒီး အခိၣ်သၣ်ဃံတဲ တဲဝဲဒၣ်ဘၣ်တီတီတၢ်န့ၣ် အခါကၠီခံန့ၣ်ထုကနၤန့ၣ် လၢန့ၣ်တဂၤကီၢ်လီၤဖြၢနီၤ, ကီၢ်လီၤဖြၢဒၣ်ရဲၣ်ထံၣ်နီၤဒီး တဲဝဲဒၣ်ခါကၢ်ပြးဒီး, လၢန့ၣ်ဂၤခါကၢ်ဘျီဒီး မ့ၢ်ဘၣ်တဲဟ့ၣ်စိဝဲန့ၣ်, ပှၤတၢ်ပြူထီၣ်လံနၤဧၢ ဘျီညါန့ၣ်ဒုး, တၢ်ပြူထီၣ်န့ၣ် ပှၤတဲဟ့ၣ်ဘျၢၣ်လၢခိၣ်သၣ်ဃံတပၣ်ဘၣ်သု တဲဝဲဒၣ်, ပှၤမ့ၢ်မၤဒုး ပှၤတဟ့ၣ်နၤစ့ဘၣ် တဲဝဲဒၣ် စ့တပီၢ်န့ၣ်ဒုး ပတဟ့ၣ်နၤဘၣ်နၤဧၢ တဲဝဲ, အလါဖါတံၢ်ချံတဲဝဲဒၣ်, တၢ်သိၣ်တၢ်သီသုတတဲလီၤဒီး တဲဝဲဒၣ် သုတတဲလီၤတၢ်သိၣ်တၢ်သီ, သုမ့ၢ်တဲလီၤတၢ်သိၣ်တၢ်သီလၢဘျၢၣ်လၢခိၣ်တန့ၢ်ဘၣ်ဒုး, ဝဲဒုး ပတဘျၢၣ်လၢခိၣ်ဝဲလဲၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢပှၤဒ်အါဂၤန့ၣ်ဒီး အၢ ဒီးတဲအၢ တၢ်တဝီညါဒုး, ပကဟ့ၣ်နၤနၤကီ, ပကဟ့ၣ်နၤလီၤနၤစ့တပီၢ်န့ၣ် ပကဟ့ၣ်နၤဒၣ်ဝဲဘၣ်ဆၣ်နာ်က့န့ၣ်, လၢလီၢ်ခံလီၢ်လးန့ၣ်, ဘၣ်ဃးလၢခိၣ်သၣ်ဃံတခါဒီး ပကဘၣ်ဒုးအိၣ်ဒီးတၢ်သိၣ်တၢ်သီတစဲးနၤဧၢ တဲဝဲဒၣ်. ဖဲန့ၣ်ဘျီဒီးပှၤ, ဖဲန့ၣ်ဖါတံၢ်ချံနၢၤလံ, ဖါတံၢ်ချံန့ၢ်စ့တပီၢ်န့ၣ်လီၤ. ပှၤဟ့ၣ်လီၤလၢကၠီဖိၣ်ဃဲအိၣ်န့ၣ် 40 နီၤ. ဖဲလၢဖါတံၢ်ချံဟ့ၣ်လီၤစ့ 40 လၢကၠီဖိၣ်ဃဲအိၣ်လီၤ တဲဟ့ၣ် တဲဝဲဒၣ် မၤယဲတသ့ဝဲလဲၣ် တဲဝဲဒၣ်, ပကပာ်အါထီၣ်ပစ့ထီၣ်သု တဲဝဲ, စ့တပီၢ်န့ၣ် ပကပျဲဘျၢၣ်ကျီၢ်ခဲမုၢ်ဆ့ၣ်မး, ခဲမုၢ်ဆ့ၣ်မး ပကပျဲဘျၢၣ်ဖးဒူဒီးဖးဟ့ဝံၤမး, ပကလီၢ်တဘျီတဒုန့ၣ် တပီၢ်တဒုတပီၢ်မး. ဖါတံၢ်ချံဒီးဖးဘီနၢ်တဲ မ့ၢ်ကန့ၣ်ဒုးကဲဝဲသုနၤ, ပှၤဟဲက့ၤန့ၣ်နီၤ ဖါတံၢ်ချံတၢ်တဟါန့ၣ်ဒုး ပျၢ်မဲာ်တဘူၣ်လၢၤဘၣ်နၤ, အမဲာ်သၣ်တ့ၢ်တၢၤနၢ်တ့ၢ်တၢၤနီၤ မဲာ်တကွီၤန့ၣ် ထီၣ်လၢာ်ထီၣ်လါ, ဖးဘီနၢ်ဒုးပှၢ် ဘၣ်ကဲန့ၢ်ပှၤပျဲၢ်နၤဧၢ, ဖးဘီနၢ်ဒီးဘၣ်ဃုန့ၢ်မ့ၢ် အဝဲဖီပှၢ်လၢ်တယီဘီဧါနီၤ, ဘၣ်စံၣ်ထီၣ်န့ၢ်ဝဲဒၣ်ဖါတံၢ်ချံမဲာ်သၣ်န့ၣ်, ပှၤဖးဘီနၢ်ဒုးစံၣ်ထီၣ် စံၣ်ထီၣ် စံၣ်ထီၣ် စံၣ်ထီၣ်ညါဒီတၢ်န့ၣ်နီၤ, မုၢ်ဆ့ၣ်ထီၣ်လီၤ ဖါတံၢ်ချံနၤမဲာ်သၣ်ဒုးကွၢ်တၢ်ဘၣ်ကီထီၣ်က့ၤတစဲးနၤဧၢ, အမဲာ်တ့ၢ်တၢၤညီၣ်ရၢၢ်န့ၣ်နီၤ, ပှၤကိညါထီၣ်က့ၤတစဲးနၤ. ဖဲန့ၣ်ဘျီဒုးမုၢ်ဆ့ၣ်ထီၣ်သီတနံၤဘျီန့ၣ် ပှၤကၠီဖိၣ်ဃဲဒုးလဲၤဒုးဘျၢၣ်ဝဲဒၣ်ကျီၢ်ဖးဒူဒီးဖးဟ့လီၤနီၤ ဖဲန့ၣ်န့ၣ်, ပှၤဂီၤခီဂီၤဂီၤန့ၣ် ဒုးအီၣ်ဝဲဒၣ်ကျီၢ်ဆၣ်ဘၣ်ဂီၢ် မုၢ်ထူၣ်ဒီးဖဲ မုၢ်ဟဲကပီၤထီၣ်ဖဲဘၣ်ဂီၢ်ဘၣ်ဂီၢ်ထီၣ်ဖဲန့ၣ် မုၢ်ဟဲကိၢ်လီၤထီၣ်သီသီဘျီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤဒီဖှဲးနၤဧၢ, တဲဝဲဒၣ်တဂၤလၢဖှဲးတဂၤလၢဖှဲးလီၤ ပှၤထိသ့ၣ်တဖၣ်ထိလီၤ, ပှၤဒုးဘျၢၣ်ကျီၢ်တကျါန့ၣ် ဒုးဘျၢၣ်လီၤ တဲဝဲဒၣ်, ပှၤဒုးပျဲဖျးဆီတကျါ ပှၤဒုးပျဲဖျးဆီလီၤနၤဧၢ. မ့မ့ၢ်လၢဖိၣ်ဃဲဒီးဖါတံၢ်ချံဒီးဖးဘီနၢ်သၢဂၤန့ၣ်ဒုးဝၢ်လီၤလံနီၤ, လဲၤလီၤန့ၣ်တဲဝဲဒၣ်, လဲၤကွၢ်လၢပကျီၢ်ဘျၢၣ်လံဧါ, ဘျၢၣ်ကၢ်လၢပှၤလီၤ ပှၤလီၤဝဲဒၣ်ဒ်သိး တဘျီတပီၢ်တဘျီတပီၢ်ထီၣ်န့ၣ်အလီၢ်န့ၣ်, ကၠီဖိၣ်ဃဲလဲၤလီၤဃဲကနၤ, လဲၤတဲဘၣ်ဖးဒူန့ၣ် တဲဖးဒူဧၢ, ကနၣ်ယကလုၢ်အီၤ နမ့ၢ်ဘျၢၣ်န့ၣ်, တဘၣ်ကနၣ်ပှၤကလုၢ်နီတစဲးဒီး ကနၣ်လၢယကလုၢ်နီၤ. အလၢဖးဒူဒ်န့ၣ်ဒုး ဖျ့ဖျါနီၣ်မဲာ်ဖျဲးဖျဲးဖျဲး မၤဃိဒီးနၢ်ထဲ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 နၤဧၢ အဲလဲၣ်, တကၠိဖိဘျီန့ၣ်, ကၠီဖိၣ်ဃဲန့ၣ် ဃုဝဲဒၣ်ကျီၢ်ဖးဒူဒ်န့ၣ် ဆိဘၣ်လံနၤဧၢ တဘျီန့ၣ် တုၤမ့ၢ်လၢဃုဝဲဒၣ်ကျီၢ်ဖးဒူတဒုန့ၣ် အဆိဘၣ်ဘျီန့ၣ်နီၤ, ဖဲန့ၣ်ဒုး ပှၤကၠီဖိၣ်ဃဲလဲၤပာ်လီၤစ့ဒီးလံတပီၢ်န့ၣ်, ပှၤတဲဟ့ၣ်မဟါကၢဖဲ သုလဲၤထိဖဲန့ၣ်လၢတဲဝဲ, ဒီးကၠီဖိၣ်ဃဲတဲမ့ၢ် နထံၣ်အလၢအံၤမ့ၢ်အံၤ ဖါတံၢ်ချံလဲၤထိမဟါန့ၣ် မဲာ်တ့ၢ်တၢၤနါတ့ၢ်တၢၤလၢာ်န့ၣ်ထံၣ်ဘၣ်. ဒီးဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢကၠီဖိၣ်ဃဲန့ၣ်ဒုး အဝဲဒၣ်န့ၣ်ဒုး လဲၤမူၤလီၤဝဲဒၣ်ပနၢ်ဖးဒူဒုန့ၣ်ဃဲနီၤ, ပာ်လီၤဝဲဒၣ်စ့တပီၢ်လီၤဒီး ပှၤတဒူၣ်န့ၣ် နာ်က့ဒုး ပှၤအါပ့လံနၤဧၢ ပှၤကိးဒုး ပှၤကိးလၢပှၤကျီၢ်ဖးမံၤနၤဧၢ, ကျီၢ်ဖးလၢကိးမ့ၢ်ဖးသူဧါဖးဂီၤဧါဒုး ပှၤကိးလံနၤ ဖးသူဧါဖးဂီၤဧါ ဖးသူဖးသူ ပှၤကလုၢ်သီၣ်ကလၢ်နၤ, မ့မ့ၢ်လၢကၠီဖိၣ်ဃဲဒီးဖါတံၢ်ချံဒီးဖးဘီနၢ်ဒုး ကိးလံနၤဧၢ ဖးဒူ ဖးဒူ ဖးဒူ, ပှၤကၠီဖိၣ်ဃဲဒုးတဲလံနၤ ပလဲသး ဆှီဆှီ ပလဲပလဲနၤ, ပှၤကျီၢ်ဖးတဒုန့ၣ် ဂုၤလီၢ်ခံ ပှၤလူၤတခွဲးအဘၣ်ဘၣ်န့ၣ် ပလဲသးဖြဲ, အကျီၢ်ဖးဒူန့ၣ် ပလဲသးဖြဲ ဖြဲ ဖြဲ ဖြဲနၤ, ပှၤဖဲန့ၣ်န့ၣ်နီၤ ကျီၢ်ဖးန့ၣ် ပလဲသးဖးသ့ညါနၤဧၢ, ဘျီန့ၣ် ကၠီဖိၣ်ဃဲလၢကွၢ်လၢလီၤတိလံဧါ လီၤတိလံဧါ ကၠီဖိၣ်ဃဲန့ၣ် တဲဝဲဒၣ်ဖးဒူ ဃဲထီၣ်ကိာ်ဘိန့ၣ် ကိာ်ယူၢ်ဘိလၢထီၣ်တဲထုးန့ၣ် တဲဝဲဒၣ် ဖဲန့ၣ်နီၤ ဖးဒူတဒုန့ၣ်ဒီး ပလဲသးဖြဲ လၢပှၤကျီၢ်ဖးဒူန့ၣ် ဟဲလၢသးတငီၢ်တယီၤန့ၣ်နီၤ, ဖးဒူန့ၣ်ဒီး ပလဲညီကိာ်ဘိဃဲ ဘျၢၣ်ဖှဲးထီၣ်ညီဝဲဒၣ် တဲဝဲဒၣ်ပှၤကျီၢ်ဝဲတဒုန့ၣ် ကိာ်ဘိန့ၣ်နီၤ ကိာ်ယူၢ်ဘိန့ၣ် ထီၣ်တဲဖြါ, ကျီၢ်ဖးလၢဝဲတဒုန့ၣ် ကိးညီအူဘီ ရ့လီၤညါထုး, ရ့လီၤညါထုးကနၤ ဖဲန့ၣ်ဘျီဒုးပှၤ ဖးဒူတဒုန့ၣ်ဒုးနၢၤလံနၤ ကၠီဖိၣ်ဃဲဒုး ပှၤလဲၤစံၣ်တဖီဃုထီၣ်ဖးဒူတဒုန့ၣ်နၤ ဘျီဒုးဖါတံၢ်ချံအဖးဘီနၢ်သၢဂၤလွံၢ်ဂၤန့ၣ်နၤ ပှၤသူၣ်ခုသးခုနံၤဝဲပျီၢ်ကဒီးနၤ ပှၤကိးသူထီၣ်လံနၤ ဝ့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 နၤ, ထုးထီၣ်ဒီးစ့တပီၢ်လံနီၤ ဖဲန့ၣ် ပှၤတၢ်နံၤအံၤန့ၣ် ဒုးဘျၢၣ်ဝဲဒၣ်ဖးဒူတဒုလီၤနၢၤနၤ, ခံသီတသီလီၤ ဘျၢၣ်ဒုးဘျၢၣ်လီၤလံနၤ, ပျဲလီၤလၢဖးဟ့တဒုနၤဧၢ ဘျီန့ၣ်ဒုးဖးဟ့နၤဘၣ်ဘျၢၣ်လံနၤဧၢ, ဖးဟ့ဘျၢၣ်လီၤလံနီၤ ဖဲန့ၣ်ဒုးပှၤ ကၠီဖိၣ်ဃဲအကျီၢ်ဖးဟ့တဒုနၤဘျၢၣ်ဒ်န့ၣ်နီၤ, နၢၤဒီးလံနၤ မ့ၢ်ဘၣ်တဲလၢအဖုၣ်န့ၣ် ပှၤယံာ်ထီၣ်ယံာ်ထီၣ်လီၤ ပှၤဒူဖိသဝီဖိသ့ၣ်တဖၣ်န့ၣ် လီၤစ့ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်နၤ, ဖိၣ်ဃဲဒၣ်ဒုးလီၤယံလၢ တဘျီခံပီၢ်တဘျီန့ၣ် တဘျီခံပီၢ်တဘျီလွံၢ်ပီၢ်တဘျီယဲၢ်ပီၢ်တဘျီဃုပီၢ်တဘျီတဘျီလီၤညါတုၤလၢ တမၢန့ၣ် ဖဲန့ၣ်ဘျီန့ၣ်န့ၣ်နီၤ, ကၠီဖိၣ်ဃဲအကျီၢ်ဖးခံဒုန့ၣ်နၢၤဝဲဒၣ်ထီဘိန့ၣ်လီၤနီၤ, ဖဲန့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်လၢ သဝီဖဲန့ၣ်သ့ၣ်တဖၣ်န့ၣ်ဒုး ပှၤပျံၤဘၣ်ဝဲဒၣ်လၢကၠီဖိၣ်ဃဲအကျီၢ်ဖး ဖးဒူဒီးဖးဟ့န့ၣ်လီၤ. ဒီးတၢ်တဲဝဲဒၣ်တယံာ်တမီၢ်န့ၣ်နီၤ, တၢ်ဟူထီၣ်သါလီၤလၢကစီၤပၤဖိခွါနၤဧၢ တဲဝဲဒၣ်, ကစီၤပၤဖိခွါတၢ်န့ၣ် ဘၣ်တၢ်ကိးဝဲဒၣ်မံၤလၢဖါထံဒု, ဖါထံဒုနီၤ, ကစီၤပၤဖိခွါဖါထံဒုနၤ. ဒီးတၢ်တဲလၢကစီၤပၤဖိခွါဖါထံဒုတၢ်န့ၣ် ပှၤမ့ၢ်ပှၤတဂၤလၢအဖျဲးလီၤနီၤ တဲဝဲဒၣ်, မ့ၢ်ပှၤလၢအဖျဲးတကးဒံးဘၣ်န့ၣ်နီၤ ထိသ့ၣ်န့ၢ် ကျီသ့ၣ်န့ၢ်နၤ, ပှၤတဂၤန့ၣ်ဒုးမံၤဒိၣ်ယဲနၤဧၢ. ဒီးတၢ်တဲဝဲဒၣ်တုၤမ့ၢ်လၢကစီၤပၤဖိခွါဖါထံဒုန့ၣ် အဝဲန့ၣ် နၢ်ဟူဝဲဒၣ်လၢ ကၠီၤဖိၣ်ဃဲန့ၣ် အိၣ်ဒီးကျီၢ်ဖါခံဒုဘျီန့ၣ်နီၤ ဘၣ်တနံၤန့ၣ် ကစီၤပၤဖိခွါဖါထံဒုနၤဧၢ ဟဲလီၤဆူတၢ်လီၢ်တၢ်ကျဲလၢပှၤပျဲဘျၢၣ်ပြၢကျီၢ်ပနၢ်တၢ်လီၢ် ပှၤလီၤဝဲဒၣ် ပှၤပျဲဘျၢၣ်ပနၢ်သ့ၣ်တဖၣ်ကျီၢ်သ့ၣ်တဖၣ်လီၢ်န့ၣ် ဖဲသဝီတဖျၢၣ်န့ၣ်နၤဧၢ. ဖဲဘျီဒုန့ၣ် ပှၤတၢ်တဲလၢကစီၤပၤဖိခွါဖါထံဒုန့ၣ် ဟဲဆူဖိၣ်ဃဲနၤ တဲဝဲဒၣ်ဖိၣ်ဃဲတဲဝဲဒၣ် ပနၢ်ဟူဝဲဒၣ်လၢ နဒီသကိးသၢဂၤဒီး နကျီၢ်ဖါခံဒုန့ၣ် ဘျၢၣ်ဂ့ၤဒိၣ်မးနၤ. တကးဒံးဘၣ်သုသၢဂၤန့ၣ် သုအီၣ်ပှၤကျိၣ်ပှၤစ့ဖးအါညါတဲဝဲဒၣ်. ဒီးဖိၣ်ဃဲဒီး န့ၢ်မးတစဲးနမှဲမး တဲဝဲဒၣ် ကစၢ်စီၤပၤဖိခွါဧၢ, ဒီးအဝဲသ့ၣ်ဒု တမ့ၢ်ကီးလၢပကျိၣ်အိၣ်စ့အိၣ်ယံၢ်ဘၣ်နီၤ ခီဖျိလၢပကျီၢ်ဖါခံဒုဒီး ဘျၢၣ်ဂ့ၤတၢ်လီၤနၤ တဲဝဲဒၣ်အဃိန့ၣ် ဒီးစးထီၣ်မးကစီၤပၤဖိခွါတဂၤန့ၣ် တဲဝဲဒၣ်မ့ၢ်ကၢ်န့ၣ်န့ၣ်နီၤ ယအဲၣ်ဒိးဘၣ်သးထံၣ်ဘၣ်သးလၢနကျီၢ်ဖါခံဒုန့ၣ် အကကျၢဆံးဒိၣ်လဲၣ် တဲဝဲဒၣ်. ဖဲန့ၣ်ဘျီန့ၣ်နီၤ တၢ်တဲလၢကၠီဖိၣ်ဃဲန့ၣ် တဲဝဲဒၣ်မ့ၢ်ကၢ်န့ၣ် ကစီၤပၤဖိခွါတဲဝဲဒၣ် နလဲၤမၤန့ၢ်ယၤကရၢၢ်န့ၣ် တဲဝဲဒၣ် နကရၢၢ်န့ၢ်ယၤကရၢၢ်လၢ ဃူတလၢဝဲဒၣ်ယကျီၢ်ဖါခံဒုန့ၣ်အခိၣ်န့ၣ် ယကမၢတခွ့နၤ တဲဝဲဒၣ်. ဖဲန့ၣ်ဘျီဒီး ကစီၤပၤဖိခွါဒု မၢဒၣ်ခံဂၤပှၤသ့ၣ်တဖၣ်န့ၣ်နၤဧၢ, ပှၤလဲၤမၤလီၤ ဂၢၢ်ကရၢၢ်န့ၣ် ဃူတလၢဒၣ်ကျီၢ်ဖါခံဒုန့ၣ် ဒ်သိးလၢ ကျီၢ်ကလီကလါဒုတခွ့တပာ်ဘၣ်မး. ဖဲန့ၣ်ဒု ကၠီဖိၣ်ဃဲကိးလီၤဖါဒူတခွ့နီၤ. ပှၤဖဲန့ၣ်ဘျီန့ၣ်န့ၣ် ပှၤဖါဒူန့ၣ်တခွ့ပာ်ဆွါ လီၤဖဲန့ၣ် ကၠီဖိၣ်ဃဲကိးထီၣ်လံဖါဟ့တခွ့နီၤ. ဖါဟ့ဒုန့ၣ်န့ၣ် စံၣ်ညီၣ်တူတူတခွ့ညီပာ်ဆွါနၤ. ဖဲန့ၣ်ဘျီဒု ပှၤကစီၤပၤဖိခွါဖါထံဒုန့ၣ်နီၤ တဲဘၣ်ဒၣ်ကၠီဖိၣ်ဃဲန့ၣ် ပှၤနကျီၢ်ဖါခံဒုဒု ဖးကျၢဖးသ့ဖးဘၣ်ညါ တဲဝဲဒၣ်. အဃိန့ၣ်ဒု ပှၤနၤ ယအဲၣ်ဒိးထံၣ်ဘၣ်သးလၢကဘျၢၣ်ပြၢဒံးနၤဧၢ တဲဝဲဒၣ်. ဖဲန့ၣ်ဘျီဒီး ဖိၣ်ဃဲတဲဘၣ်ကစၢ်စီၤပၤဖိခွါဖါထံဒုန့ၣ် တဲဝဲဒၣ် တဲဝဲဒၣ်ကစၢ်စီၤပၤဖိခွါဧၢ တဲဝဲဒၣ် ဖဲဒုန့ၣ်နီၤ ပှၤကျီၢ်ဖါလၢကဘျၢၣ်ဝဲဒၣ်ယကျီၢ်ဖါခံဒုန့ၣ် တအိၣ်နီတဒုလၢၤဘၣ် တဲဝဲဒၣ်. ပှၤကဘူၣ်အဂီၢ်န့ၣ် ပှၤတဘူၣ်လၢၤဘၣ် တဲဝဲဒၣ်. အဃိန့ၣ်ဒု ဘၣ်ဆၣ်နာ်က့လၢနဲနနူၢ်ပူၤစီၤပူၤလၢ နဒ်မ့ၢ်ကစၢ်စီၤပၤဖိခွါတဂၤအသိးန့ၣ် နဘိးဘၣ်သ့ၣ်ညါလီၤကွၢ် တဲဝဲဒၣ်. ပှၤလၢအကျီၢ်ဖါလၢအဘူၣ် ပှၤကျီၢ်ဖါလၢအဒူၣ် ပှၤကျီၢ်ဖါလၢအမၢာ် မ့ၢ်အဲၣ်ဒိးဟဲဒုးဘျၢၣ်ပြၢဒု ယဘူၣ်ဝဲ တဲဝဲဒၣ်. စးထီၣ်ဘျီန့ၣ် ကစီၤပၤဖိခွါဖါထံဒုနၤဧၢ, အဝဲန့ၣ် က့ၤကွဲဒၣ်ဖိၣ်ဃဲဒီးဖါတံၣ်ချံဒီးဖါဘီနၢ်သၢဂၤဒီးအကျီၢ်ဖါခံဒု ဖါဒူဒီးဖါဟ့န့ၣ် က့ၤဝဲဒၣ်လၢကစီၤပၤအဟံၣ်တၢ်လီၢ်တၢ်ကျဲန့ၣ် ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ တၢ်တဲဝဲဒၣ်လၢကစီၤပၤတဂၤန့ၣ်ဒု ဘိးဘၣ်သ့ၣ်ညါလီၤလံနၤဧၢ, တဲဝဲဒၣ်ပှၤကျီၢ်ပှၤပနၢ် ပှၤကသ့ၣ် ပှၤကဆီ ပှၤလၢအကျၢအခီၣ်အကျီၢ်အပနၢ်လၢအဒူအဟ့မ့ၢ်အိၣ်န့ၣ် ဟဲကဒုးဘျၢၣ်ပြၢဝဲ တဲဝဲဒၣ်. ပှၤဖဲန့ၣ် ပှၤဘိးဘၣ်သ့ၣ်ညါလီၤလံနၤဧၢ, ပှၤအါဒံအါဂၤ ပှၤသ့ၣ်တဖၣ်န့ၣ်ဒု မ့ၢ်ဘၣ်ဃးလၢကၠီဖိၣ်ဃဲလဲၤဘျၢၣ်ပြၢကျီၢ်တၢ်လီၢ်သဝီသ့ၣ်တဖၣ်န့ၣ်ဒု ပှၤဟဲညါပှီၢ်ပှီၢ်လၢပှၤအဲၣ်ဒိးထံၣ်ဘၣ်ဝဲဒၣ်ကၠီဖိၣ်ဃဲအဖါဒူဒီးအဖါဟ့ကဘျၢၣ်လီၤနၤ. ဖဲန့ၣ်ပှၤထံၣ်ဘၣ်ဝဲအဃိန့ၣ် ပှၤသးဆူၣ်မး တဲဝဲဒၣ်. ဒီးတၢ်တဲဝဲဒၣ်လၢတၢ်လီၢ်တတီၤနာ်က့ သဝီလၢအဂၤတတီၤန့ၣ်နီၤ ပှၤဟဲမူထီၣ်ပှၤကျီၢ်ဖါတဒုခံဒုန့ၣ်ဒု တဲဝဲဒၣ်နီၤ ကွၢ်ပလးတီၤပျံၣ် တဲဝဲဒၣ်. ပနၢ်ဖးဖးဒိၣ်ခံဒုသၢဒုန့ၣ် အနၢၤသ့ၣ်နာ်က့ဘျၢယုၢ်နၤ တဲဝဲဒၣ်. တကးဒံးဘၣ်န့ၣ် ပလးတီၤတံၢ်နီၤ အဘုကၠိ ထီၣ်ညါကီထီၣ်ညါတဖျၢၣ်တဖျၢၣ် အဘုကၠိန့ၣ် ထီၣ်ညါဖးဒိၣ်နီၤ. ပှၤဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢကၠီဖိၣ်ဃဲန့ၣ် တုၤမ့ၢ်လၢအဝဲန့ၣ်တဲဘၣ်ဖါဒူဒီးဖါဟ့ တဲဝဲဒၣ် ဖါဒူဖါဟ့ဧၢ တဲဝဲဒၣ်, တဘၣ်မၤမဲာ်ဆှးယၤတဂ့ၤ တဲဝဲဒၣ်. လၢကစီၤပၤခီၣ်ထံးမဲာ်ညါန့ၣ်န့ၣ် ယတဟဲဘၣ်နီတခဲနီတခီဘၣ် ယဟဲဘၣ်ခဲတဘျီလီၤ. သုတဘၣ်မၤမဲာ်ဆှးယၤတဂ့ၤ တကးဒံးဘၣ် ဘျၢၣ်လၢအဂ့ၤကတၢၢ်နီၤ. ကၠီဖိၣ်ဃဲန့ၣ် တဲဘၣ်ဝဲဒၣ်ကျီၢ်ဖါ ဖါဒူတဒုန့ၣ်ဒီး ဖါဟ့တဒုန့ၣ်ဝံၤဘျီဒီး မ့ၢ်ဖဲန့ၣ်န့ၣ် ပှၤကစီၤပၤသ့ၣ်မုၢ်နံၤဖးမုၢ်သီဘၣ်လီၤ ပှၤဟဲတုၤပှီၤပှီၤဘျီန့ၣ်နီၤ. ပှၤကစီၤပၤဖိခွါဖါထံဒုဒီးကစၢ်စီၤပၤဒု လဲၤဆၢထၢၣ်လၢတၢ်မဲာ်ညါန့ၣ် ကွၢ်ကၠိလီၤဒ်မၢပှၤကျီၢ်ဘျၢၣ်ပြၢနၤဧၢ. ဖဲန့ၣ်ဒုး ကၠီဖိၣ်ဃဲဒုး ပျဲလီၤဆိလၢအဖါဒူတဒုန့ၣ်နၤ. ပှၤပျဲလီၤဖါဒူတဒုန့ၣ်ဘျီန့ၣ်နီၤ ပှၤကျီၢ်ဖါလၢအဝဲတဒုတၢ်တၢ်အိၣ်ညါသူယုၢ်နၤန့ၣ် တဲဝဲဒၣ်အနၢၤန့ၣ်နီၤ ဖးဒိၣ်နီၤ. တကးဒံးဘၣ် အမိၢ်ပှၢ်ဘီဒံးန့ၣ် ဖးဒိၣ်ဒိၣ်န့ၢ်ဒံး တဲဝဲဒၣ် ကၠီဖိၣ်ဃဲအကျီၢ်ဖါဖိဖါဒူတဒုန့ၣ်ဒံးနီၤ. ပှၤအါဒံအါဂၤဒုး ပှၤတဲလံ ကျီၢ်ဖါဖိတဒုန့ၣ်ဒုး တကျၢၤသံဘၣ် ကျီၢ်ဖါသူဖးဒိၣ်တဒု မ့ၢ်ဘျၢၣ်တထံၣ်ဒုး ကိာ်ဘိကၢ်လၢာ်ဧါဒီး ပှၤတဲ. ဖဲန့ၣ်ဘျီဒီး မ့ၢ်ဘၣ်တဲကၠီဖိၣ်ဃဲန့ၣ် ကိးလီၤလံဖါဒူဖုလီၤနီၤ. လၢဖါဒူဖုလီၤလၢကျီၢ်ဖါသူအဝဲတဒုန့ၣ် ဒူယုၢ်ကနၤဧၢ. ဟဲစံၣ်ဂီၤညါဘျၢၣ်ပာ်သ့ဒၣ်ဖါဒူန့ၣ် ဖါဒူဒီးပျဲသး ဖြဲဖြဲ ကၠီဖိၣ်ဃဲဒုးကိးလံနၤ. ပျဲသး ပျဲသး ဘျၢၣ်ဒံးတဂ့ၤ ဘျၢၣ်ဒံးတဂ့ၤ ဂုၤလီၢ်ခံတကဲး ပျဲသးနၤ. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲလၢကၠီဖီၣ်ဃဲန့ၣ်နီၤ, အဝဲဒၣ်န့ၣ်ဒုး တုၤမ့ၢ်လၢအမၢဝဲဒၣ်ကျီၢ်ဖးဖးဒိၣ်တဒုန့ၣ် လၢဖှဲးဒီးဝဲဒၣ် ကျီၢ်ဖးသူဖးဒိၣ်တဒုန့ၣ် အကိာ်ဘိန့ၣ် အကိာ်ယူၢ်ဘိန့ၣ်, ကျီၢ်ဖးသူဖးဒိၣ်တဒုန့ၣ် အကိာ်ယူၢ်ဘိထီၣ်တဲာ်ဖြါကနၤ သွံၣ်ဖျိးညါဖြါတဲဝဲဒၣ်, ကျီၢ်ဖးသူဖးဒိၣ်တဒုန့ၣ် ရ့းလီၤညါထုနီၤ, ပှၢ်ပှၤကတြးလံနၤဧၢ တဘျီန့ၣ်ဒုး ပှၢ်တၢ်တဲဝဲလၢကစီၤပၤဖိခွါ ကစီၤပၤဖိခွါဖါထံဒုန့ၣ်ဒုး လဲၤလီၤစံၣ်လၢကၠီဖီၣ်ဃဲအိၣ်န့ၣ် တဲဝဲဒၣ်, ယိၤထီၣ်ကၠီဖီၣ်ဃဲစုန့ၣ် တဲဝဲဒၣ် ပှၢ် ယခွါတဂၤဒုး ယခွါဖီၣ်ဃဲတဂၤဒုး အကျီၢ်ဖး ကျီၢ်ဖးတဒုဒုးဖးဂ့ၤလီၤ တဲဝဲဒၣ်, ကၠီဖီၣ်ဃဲတဲဝဲဒၣ် အိၣ်ဒံးတဒုဒံး, အိၣ်ဒံးဖးဟ့တဒုဒံး, ဖးဒူဒီးဖးဟ့ဒုး အိၣ်ဒံးခံဒု, အိၣ်ဒံးဖးဟ့အခဲလၢာ်ဒံးနၤဧၢ တဲဝဲဒၣ်. ဖဲန့ၣ်ပှၤကျီၢ်ဖးဖးဂီၤဖးတံၢ်တဒုဟဲထီၣ်ဒီးလံနၤ, ကန့ၣ်လီၤနၤ, ဖးဟ့ဖှဲးဒီးတဲဝဲဒၣ် ပှၤကျီၢ်ဖးဒုန့ၣ် ကိာ်ဘိန့ၣ် ထီၣ်တဲာ်ထုကနၤ, အကိာ်ယူၢ်ထီၣ်တဲာ်ထုဒီး ဒီးတၢ်ကျီၢ်ဖးဂီၤဒုန့ၣ် ရ့းလီၤဒီးထၢနီၤ. ပှၢ်ဖဲမ့ၢ်ဒုးကစီၤပၤဒီး ကစီၤပၤဖိခွါဒုးတဲလံနၤဧၢ, ဝဲဒၣ်အံၤဒုးတဘျီညါအံၤဒုးနီၤ ဘၣ်ဃးလၢဖိၣ်ဃဲတဂၤအံၤဒုး ပကဘၣ်တ့န့ၢ်အဟံၣ်အဃီနၤဧၢ တဲဝဲဒၣ်, ပကဘၣ်တ့န့ၢ်ဒီးတၢ်လီၢ်တၢ်ကျဲအကျီၢ်ဖးခံဒုန့ၣ်နီၤ, ခီဖျိလၢကျီၢ်ဖးခံဒုအံၤအကျၢၤအဃိန့ၣ်နီၤ, ပကဒုးဘျၢၣ်ပြၢလၢ ကစီၤပၤတဝ့ၢ်ဒီးတဝ့ၢ်နၤဧၢ တဘျီညါဒုး. ပှၢ်ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် တဲဘၣ်ဝဲဒၣ်ကစီၤပၤဖိခွါဖါထံဒုန့ၣ် တဲဝဲဒၣ် ကစီၤပၤဖိခွါဧၢ တဲဝဲဒၣ်, ယဲနာ်က့ယအိၣ်ဒံးဒီးယမိၢ်တဂၤနီၤ, ယမိၢ်တဂၤန့ၣ်ဒုး အီၣ်ဘၣ်မ့ၤအီၣ်ဘၣ်ထံဒံးဧါ, တသ့ၣ်ညါယဘၣ်နာ်က့ ယဘၣ်သးက့ၤဟးအိၣ်ကိးယမိၢ်နီၤ တဲဝဲဒၣ်. ကၠီဖီၣ်ဃဲတဲဘျီန့ၣ်နီၤ ကစီၤပၤဖိခွါတဲဝဲဒၣ် အ့ တလိၣ်ဘၣ် တဲဝဲဒၣ်, နမိၢ်န့ၣ် ယကမၢယခ့ယပှၤယပျဲၢ်ယဘီၣ်သ့ၣ်တဖၣ်လဲၤကိးန့ၢ်နၤန့ၣ်, လဲၤကိးန့ၢ်နမိၢ်ထံၣ် တဲဝဲဒၣ်. ဖဲန့ၣ်ဘျီဒီးမ့ၢ်ဘၣ်တဲနီၤ ကစီၤပၤဖိခွါဖါထံဒုန့ၣ် ပျဲလီၤခံအပှၤသ့ၣ်တဖၣ်လီၤ ပှၤလဲၤကိးဝဲဒၣ်ကၠီဖီၣ်ဃဲအမိၢ်နၤဧၢ ဖဲန့ၣ်ဘျီန့ၣ် ပှၤလဲၤကိးဝဲဒၣ်ကၠီဖီၣ်ဃဲအမိၢ်လီၤဒီး ကၠီဖီၣ်ဃဲအမိၢ်န့ၣ် ဟဲအိၣ်ဝဲဒၣ်ဒီးကၠီဖီၣ်ဃဲန့ၣ် ပှၤတ့ထီၣ်န့ၢ်အဟံၣ် ပှၤတ့ထီၣ်န့ၢ်အတၢ်လီၢ်တၢ်ကျဲနၤ, မ့မ့ၢ်လၢဖါတံၢ်ချံဒီးဖါဘီနၢ်နာ်က့ဒီး ပှၤမၢအိၣ်ဖဲန့ၣ်လီၤနၤဧၢ. ဘျီန့ၣ်ဘၣ်တနံၤန့ၣ် ဖါထံဒု ကစီၤပၤဖိခွါဖါထံဒုန့ၣ် တဲဘၣ်ဖီၣ်ဃဲန့ၣ် တဲဝဲဒၣ်နပှၤခံဂၤမး ပှၤခံဂၤကျၢၤမံၤမံၤယဲၢ်နၤ. ကစီၤပၤဖိခွါန့ၣ် အဝဲသံကွၢ်ဒၣ်န့ၣ်ဘျီဒီး ကၠီဖီၣ်ဃဲတဲ မ့မ့ၢ်လၢဖါတံၢ်ချံတဂၤဒုး ထိပျဲတဲဝဲဒၣ် ထိပျဲ ထိပျဲလီၤပှၤအံၤဒုး, မ့ၢ်လၢဖါဘီနၢ်တဂၤဒုး ပှၢ်ပှၤန့ၣ် တစဲးတမှဲၤန့ၢ်နၤဧၢ လၢကျီလၢကျါလၢ နမ့ၢ်မၢအီၤလၢဖီအီၣ်တ့ၤအီၣ် နမ့ၢ်မၢအီၤလၢ နမ့ၢ်ဘၣ်ဆိးဘၣ်ဆါ နမ့ၢ်မၢအီၤတကပၤဒုး အခုမးနၤ, အဃိန့ၣ်ဒုး ဖါဘီနၢ်ဒုး နသူအီၤသ့လီၤနၤ တဲဝဲဒၣ်. မ့မ့ၢ်လၢကစီၤပၤဖိခွါဖါထံဒုန့ၣ်နီၤ, ဖဲန့ၣ်တယံာ်တမီၢ်န့ၣ် အဝဲန့ၣ် တဲဘၣ်ဖါတံၢ်ချံန့ၣ် တဲဝဲဒၣ်, နကထိစါဘၣ်ဒီးယၤထံၣ် တဲဝဲဒၣ်, ယမ့ၢ်ဘၣ်သိၣ်လိအါထီၣ်နၤန့ၣ် ယကသိၣ်လိအါထီၣ်နၤမး. လီၤန့ၣ်ဖိၣ်ဃဲ တဲဝဲဒၣ် ယၤနာ်က့ ယကဘၣ်မၤလိသးယဲၢ်သု ကစီၤပၤဖိခွါ တဲဝဲဒၣ်ဖဲန့ၣ်. ဖဲလီၤကၠီဖိၣ်ဃဲန့ၣ် ထိလိထီၣ်သးလံနၤ ဖါတံၢ်ချံန့ၣ် စံးလိသး, ဒီးဖါဘီနၢ်န့ၣ် စံးလိထီၣ်သးနီၤ. ဖဲန့ၣ်ဒုးကစီၤပၤဖိခွါဖါထံဒုသိၣ်လိအဝဲသ့ၣ်နၤဧၢနီၤ. သိၣ်လိအဝဲသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ကစီၤပၤဖိခွါဖါထံဒုန့ၣ် သိၣ်လိအဝဲသ့ၣ်တုၤညါလၢ ထိသ့ထိဖျဲးကျၢၤကိးဒံနီၢ်ဒဲးလီၤတဘျီညါန့ၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်တယံာ်တမီၢ်န့ၣ်နီၤ, ကစီၤပၤဖိခွါဖါထံဒုအပၢ်လၢကစီၤပၤန့ၣ်နီၤ, အဝဲန့ၣ်ဒုး ဘူၣ်ဒၣ်လံနီၤ, ဘူၣ်ဝဲဒၣ်လၢကစီၤပၤလၢမုၢ်နုာ်တကပၤ ခူဝ့ၢ်လၢကလဲၤဒုးဘျၢၣ်ပြၢ ကလဲၤဒုးဘျၢၣ်ပြၢဝဲဒၣ် ကျီၢ်နၤဧၢ. ဖဲန့ၣ်ကစၢ်စီၤပၤဒီးအဖိခွါဖါထံဒုဒီးကၠီဖိၣ်ဃဲတဲဝဲဒၣ်, ဒီးဖါဒူဒီးဖါဟ့ဒီးဖါတံၢ်ချံဒီးဖါဘီနၢ်ဒီးကစီၤပၤအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤလံ တဲဝဲဒၣ် လဲၤလၢမုၢ်နုာ်တကပၤန့ၣ် လဲၤဘျီန့ၣ်ယါ တဲဝဲဒၣ် လဲၤဘျီန့ၣ်နီၤ လဲၤတုၤလၢကစီၤပၤတဝ့ၢ်န့ၣ်ဒုး, ဝ့ၢ်ကစီၤပၤမုၢ်နုာ်တဝ့ၢ်န့ၣ်ဒုး တမ့ၢ်ကစီၤပၤကလီကလီဘၣ်နၤဧၢ တဲဝဲဒၣ် ကစီၤပၤတဂၤန့ၣ်ဒုး လဲၤနုာ်လီၤဝ့ၢ်ပူၤန့ၣ်နီၤ, ပှၤ နကွၢ်ဖးညါန့ၣ် တဲဝဲဒၣ်လီၤကတၢ်သ့ၣ်တဖၣ်န့ၣ် ယူၤဝ့ၢ်ယူၤဝီၤနီၤ, လီၤကတၢ်ရၢၢ်န့ၣ်ဒုး တမ့ၢ်လီၤကတၢ်ယိယိဘၣ်နၤ ယူၤတဘ့ၣ်တဘ့ၣ်န့ၣ် ပှၤနကွၢ်န့ၣ် မ့ၢ်စံၣ်ကၠီနၤမးကၠီနၤန့ၣ်ဒံးနီၤ လီၤကတၢ်ဖးဒိၣ်သ့ၣ်တဖၣ်န့ၣ်နၤ ပှၤဖိၣ်ဃဲန့ၣ်နီၤ လဲၤနုာ်လီၤဖဲန့ၣ်တဘျီဃီန့ၣ်နီၤ, ကွၢ်ဒၣ်ကျီၢ်ဖးခံဒုန့ၣ် လီၤဂာ်ဒ်သိးပျံၤတၢ်ကယီကယီလံနီၤ. ဖဲန့ၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ် အဝဲသ့ၣ်လဲၤဒုးဘျၢၣ်ပြၢဝဲဒၣ်ကျီၢ်ပနၢ်ဖဲန့ၣ်နၤဧၢ, လဲၤဒုးဘျၢၣ်ဝဲဒၣ်ပနၢ်န့ၣ်နီၤ ကၠီဖိၣ်ဃဲန့ၣ် အဖါဒူတဒုန့ၣ် ဘျၢၣ်နၢၤနီၤ, ဒီးတကးဒံးဘၣ်လၢဖါဟ့တဒုန့ၣ် နာ်က့ဘျၢၣ်နၢၤနီၤ ဖဲန့ၣ်, ဘျၢၣ်နၢၤဝံၤန့ၣ် မုၢ်နၤခီန့ၣ်နီၤ ကၠီဖိၣ်ဃဲဒုး ဒွးဒုးအကျီၢ်ခံဒုဒုး တအဲၣ်ဒိးမံလီၤဖးဒီးအီၤဘၣ်နီၤ, အဲၣ်ဒိးမံလၢအကျီၢ်ခံဒုန့ၣ် အခီၣ်ထံးလီၤ ဘၣ်မနုၤအဃိလဲၣ်န့ၣ် အဝဲန့ၣ်ကွၢ်တၢ်လီၤဆီဘၣ်အီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢကစီၤပၤဖိခွါဖါထံဒုန့ၣ် တဲအီၤ ဖိၣ်ဃဲဧၢ ဒီးနဲ မံလၢဟံၣ်ဖိဃီပူၤမး ဒီးနကျီၢ်ဖးခံဒုန့ၣ် မံဒၣ်ဝဲဖဲန့ၣ် တဲဝဲဟၢ သးကျီၢ်ဖးခံဒု သးတအဲၣ်ဒိးပျဲမံလီၤဖးဒီးယၤဘၣ် တဲဝဲဒၣ် ဘၣ်မနုၤလဲၣ်, ယကွၢ်တၢ်အိၣ်သးဖဲကစီၤပၤတဝ့ၢ်န့ၣ်အပူၤန့ၣ် တၢ်အိၣ်သးတဂ့ၤဘၣ်နီၤ အဃိန့ၣ် ဒီးမ့ၢ်ဘၣ်တဲဖဲန့ၣ်ဘျီဒီး မ့ၢ်ဘၣ်တဲလၢ ဖါထံဒုနာ်က့နီၤ, တုၤမ့ၢ်လၢဖိၣ်ဃဲလဲၤမံလၢကျီၢ်ခီၣ်ထံးလီၤ ဖါထံဒု ကစီၤပၤဖိခွါဖါထံဒုန့ၣ် လဲၤလီၤမံလၢ အဝဲကျီခီၣ်ထံးလီၤနၤဧၢ, ဒီးဖါဒံၣ်ချံဒီးဖါဘီနၢ်န့ၣ် ဝၢ်လီၤသွါနၤ ဝၢ်လီၤသွါလီၤန့ၣ်နီၤ တၢ်တဲဝဲဒၣ်လၢကစီၤပၤန့ၣ်ဒုး ဒီးအခ့ဒီးပှၤသ့ၣ်တဖၣ်န့ၣ် မံဝဲဒၣ်လၢကစီၤပၤသ့ၣ်တဖၣ်န့ၣ် အနူၢ်ပူၤစီၤပူၤဖဲန့ၣ်န့ၣ် တဲဝဲဒၣ် ဒီးတၢ်တဲဝဲဒၣ်တၢ်တနၤန့ၣ်နီၤ လၢကစီၤပၤဖိခွါဖါထံဒုအပၢ်ကစၢ်စီၤပၤန့ၣ်နီၤ လဲၤဘျၢၣ်ပြၢကျီၢ်ပနၢ်ဖဲန့ၣ် အဝဲသ့ၣ်နၢၤဘျီန့ၣ်နီၤ ကစီၤပၤမုၢ်နုာ်တဂၤန့ၣ် သးတဂ့ၤထီၣ်တၢ်ဘၣ်နီၤ. တၢ်တဲလၢကစီၤပၤမုၢ်နုာ်တဂၤန့ၣ်န့ၣ် အဝဲန့ၣ်ဘုၣ်ဝဲဒၣ်တၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်နီၤ. တကးဒံးဘၣ်ခ့အပှၤလၢပှၤဝံပှၤနါန့ၣ် အိၣ်ဝဲဒၣ်ဒီဒူၣ်တဲဝဲဒၣ် ခူအဝ့ၢ်တဝးဃၣ်ဃၣ်န့ၣ်နီၤ အိၣ်ဝဲဒၣ်ဒီးပှၤဝံပှၤနါသ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒုဒီး တၢ်တဲဝဲဒၣ်လၢ ကစီၤပၤဖိခွါဖါထံဒုန့ၣ် တၢ်တနၤန့ၣ်န့ၣ် ထံၣ်ဝဲဒၣ်လၢလီၤကတၢ်သ့ၣ်တဖၣ်နီၤ ယူၤဝ့ၢ်ယူၤဝီၤဒီးပှၤခိၣ်သၣ်ဃံလီၤတဲာ်ဝဲဒၣ်တဖျၢၣ်တဖျၢၣ်နီၤ. ဒီးပှၤသွံၣ်ပှၤကၠီၤလီၤနီၤ. ဖဲန့ၣ်ဒီးပှၤဝဲဆိကမိၣ်နၤ ယပၢ်တဂၤဒုးမံလၢတၢ်ဖီခိၣ်တဂၤဒီး ခ့အပှၤသ့ၣ်တဖၣ်န့ၣ်ဒုး မ့ၢ်ယပၢ်တဂၤကမၤသးဒ်လဲၣ်နီၤ. ဖါထံဒုန့ၣ်ဒုးတဲဘၣ်ဝဲဒၣ်ဖိၣ်ဃဲဒီး ဖါဒံၣ်ချံဒီးဖါဘီနၢ်န့ၣ် တဲဝဲဒၣ် သုဝဲသ့ၣ်တဖၣ် မံနီၢ်စဲးတဂ့ၤအီၤ တဲဝဲဒၣ်. တၢ်အိၣ်သးတဂ့ၤဘၣ်အဃိန့ၣ် ယကလဲၤထီၣ်ကွၢ်ဝဲယပၢ်တဘျီ တဲဝဲဒၣ်. ဖဲန့ၣ်ဒီးတဲဝဲဒၣ်ကစီၤပၤဖိခွါဖါထံဒုန့ၣ်နီၤ အဝဲလဲၤထီၣ်ဆူတၢ်ဖီခိၣ်လီၤ ကွၢ်တၢ်ဖဲန့ၣ်ဃဲဃဲဒီး လဲၤကွၢ်တၢ်ပၢ်ဒီးပၢ်မံမူနီၢ်လီၤနီၤ. ဘၣ်ဆၣ်နာ်က့ဒုး ကွၢ်တၢ်လၢအပၢ်ပျဲၢ်ဖိသ့ၣ်တဖၣ်န့ၣ် လီၤမၢ်တနီၤနၤဧၢ. ဖဲ ကစီၤပၤဖိခွါဖါထံဒုန့ၣ် လဲၤကိးဝဲဒၣ်ပၢ် ပၢ်ပၢ် တဲဝဲဒၣ်, နခ့နပှၤလၢအဝဲၢ်ကျါမး လဲၤက့ၤဘျီ. ဒီးကစၢ်စီၤပၤဒီးကမ့ၢ်လဲၤမံတၢ်ခါလာ်ဒီး မံဝဲဖဲတတြီၢ်ယံၤဘၣ်ဒီး မ့ၢ်လဲၤမံလၢအဂၤဟါ. ဒီးဖါထံဒုတဲအီၤ ပၢ်တမ့ၢ်ဘၣ်, တၢ်လီၢ်တၢ်ကျဲဖဲဒီး တၢ်ပျီလဲၢ်ပျီဟီ, တၢ်ပျီလဲၢ်ပျီထီဖးလဲၢ်ညါဒီး အဃိန့ၣ်ဒီး မံဝဲတသ့ဒီးယၤလဲၣ် တတြီၢ်ဒီးယၤလဲၣ် အဝဲသ့ၣ်လဲၤက့ၤဖဲလဲၣ်နၤ. ဖဲန့ၣ်နီၤ နမ့ၢ်ကွၢ်န့ၣ် လၢတၢ်ကပၤန့ၣ် ဖါထံဒုကွၢ်ဒ်န့ၣ် လီၤကတၢ်သ့ၣ်တဖၣ်န့ၣ် ကၠီအီၣ်ပှၤကူပှၤကညီအဖံးအညၣ်နၤဧၢ. ဖဲန့ၣ်လၢအကျါန့ၣ်နီၤ ဖါထံဒုကွၢ်ထံဃဲဃဲန့ၣ် ထံၣ်ဝဲဒၣ်လၢအပၢ်ပျဲၢ်ဖိ လီၤကတၢ်ဖးဒိၣ်ဝံနါဒၢန့ၣ် အီၣ်ဝဲဒၣ်အပၢ်ပျဲၢ်ဖိနၤဧၢ. ဖဲန့ၣ်ဒုးပှၤတၢ်တနၤန့ၣ်န့ၣ်နီၤ ဖါထံဒုန့ၣ်တဲဘၣ်ပၢ်န့ၣ် ပၢ်ဧၢ မံလၢၤတဂ့ၤ, ယဲဒုးယကလဲၤလီၤလၢတၢ်ခီၣ်ထံးလၢ ကၠီဖီၣ်ဃဲဒီးဖါဒံၣ်ချံဒီးဖါဘီနၢ်သ့ၣ်တဖၣ်အိၣ်န့ၣ် ယကလဲၤလီၤဖဲန့ၣ်. ဖါထံဒုဒုးထုးထီၣ်နးဖးထီတဘ့ၣ်ဆှံကနၤနီၤ. လဲၤဘျီဘျီန့ၣ်နီၤ မုၢ်ဆ့ၣ်ထီၣ်ဘျီန့ၣ်ယါ တၢ်တဲလၢကစီၤပၤမုၢ်နုာ်န့ၣ်ဒုး နံၤမိၢ်လံမိၢ်လံနီၤ. နံၤမိၢ်လံမိၢ်လံ ကွၢ်လီၤဝဲဒၣ်ကစီၤပၤလၢဖါထံဒုအပၢ်မဲာ်တဲဝဲဒၣ် မၤသးဒ်လဲၣ် တဲဝဲဒၣ်, နမံမၤကီသးယဲလီၤ. ဒီးလၢဖါထံဒုအပၢ်ကစၢ်စီၤပၤဒုး အဝဲတဲ အၢဒီး မံစံးပျ့လီၤမၢ် တဲဝဲဒၣ်, တဘၣ်နီတမံၤမးလဲၣ်နၤ. ဘၣ်ကစၢ်စီၤပၤန့ၣ်တဲအီၤ နကမံတနၤဒံးဧါ. ဖါထံဒုဒုး အဝဲကွၢ်ထီၣ်ပၢ်မဲာ်တဘျီဒီး ပကဘၣ်ဒံလီၤ တဲဝဲဒၣ်, ပကဘၣ်က့ၤတၢ်အိၣ်ဒံးမး တဲဝဲဒၣ်. ပတက့ၤဘၣ်ဒုးတသ့ဘၣ် တၢ်လၢန့ၣ်နာ်က့ ဟံၣ်ဖိဃီဖိလၢန့ၣ် ပထံဖိကီၢ်ဖိ ထံဖိကီၢ်ဖိကမျၢၢ်နာ်က့ ဘၣ်ဃးလၢပခ့ပပှၤလၢအဒိၣ်အထီသ့ၣ်တဖၣ်န့ၣ် အိၣ်က့ၤစှၤလီၤနီၤ. အဃိန့ၣ် ဝဲနာ်က့သ့ၣ်ဘၣ်က့ၤပၢဆှၢပထံဖိကီၢ်ဒံးနၤဧၢ. ဖါထံဒုတဲလီၤန့ၣ်ဝံၤဒီး ပှၤကၠီဖီၣ်ဃဲဒီးကျီၢ်ဖးဖးဒူဒီးဖါဟ့ဒီးကစီၤပၤဒီးဖါဒံၣ်ချံဒီးဖါဘီနၢ်ဒီး ဖါထံဒုသ့ၣ်တဖၣ်န့ၣ်နီၤ, ဒီးခ့အပၢ်ခ့အပှၤဒၣ်န့ၣ် ပိာ်ထီၣ်လိာ်သးခ့ဟဲက့ၤလၢကျဲနီၤ. ဟဲက့ၤလၢကျဲဆၢကတီၢ်န့ၣ်ဒီး ပှၤတဲဝဲဒၣ်လီၤကတၢ်သ့ၣ်တဖၣ်န့ၣ်ဒုး နလိၣ်နတဲဘၣ်နၤဧၢ, ဟဲယူၤပီၢ်ကၠီဝဲဒၣ်လၢ အဝဲကၠီဖီၣ်ဃဲသ့ၣ်အဖှဲးအခံန့ၣ်. ဒီးဖဲန့ၣ်ဘျီဒီး မ့ၢ်ဘၣ်တဲကၠီဖီၣ်ဃဲအဖှဲးတဖှဲးန့ၣ် ဟဲက့ၤတုၤလၢတၢ်လီၢ်န့ၣ်နာ်က့န့ၣ်နီၤ, လီၤကတၢ်သ့ၣ်တဖၣ်န့ၣ်တက့ၤဘၣ်နၤဧၢ. ဖဲဘျီန့ၣ်ဒုး ကၠီဖီၣ်ဃဲန့ၣ် လဲၤဃီၤလၢဖါထံဒုန့ၣ် တဲဝဲဒၣ် ကစီၤပၤဖိခွါဧၢ တဲဝဲဒၣ် ပှၤပဟဲက့ၤ မ့ၢ်ဘၣ်တဲန့ၣ်နီၤ, လီၤကတၢ်တရဲၣ်ဒုး ဟဲလူၤပိာ်ကၠိပှၤယဲဒုးတကညီဘၣ်နၤ. ဒီးတၢ်တဲတၢ်ဖဲန့ၣ်တယံာ်တမီၢ်န့ၣ်နီၤ, လီၤကတၢ်တရဲၣ်န့ၣ် ဟဲယူၤဝ့ၢ်ယူၤဝီၤယံာ်ထီၣ်လီၤန့ၣ် မဟးလူၤဖျးဘၣ်ပှၤညီနၤဧၢ တဲဝဲဒၣ်. လီၤကတၢ်တရဲၣ်န့ၣ်ဒၣ် လီၤကတၢ်ဝံလီၤကတၢ်နါဒီး ဖျးဘၣ်ပှၤကူပှၤကညီလီၤဒီး ပှၤကူပှၤကညီသ့ၣ်တဖၣ်န့ၣ် နါထီၣ်နၤဧၢ တဲဝဲဒၣ်. ပှၤကညီသ့ၣ်တဖၣ်န့ၣ် နါထီၣ်န့ၣ် နါထီၣ်လၢလူၤအီၣ်ဝဲဒၣ် ဒ်သိးပှၤထွံၣ်ပှၤထိး လူၤအီၣ်ဝဲဒၣ်ဆၣ်ဖိကီၢ်ဖိတကးန့ၣ် လူၤအီၣ်ဝဲဒၣ်ဒီးပှၤကူပှၤကညီ လူၤအီၣ်ဝဲဒၣ်ဒီးပှၤဖိပှၤလံၤသ့ၣ်တဖၣ်နၤဧၢ. ဖဲန့ၣ်ဘျီဒုး ပှၤကၠီဖီၣ်ဃဲမ့ၢ်ဂ့ၤ တဲဝဲဒၣ်ဒီးဖါထံဒုမ့ၢ်ဂ့ၤ, ပှၤခံဂၤန့ၣ်ဒုး တဲသကိးဒၣ်ဒုးတၢ်ဟ့ၣ်တညီလၢၤဘၣ်, တမံၤတမံၤဒုး ပကဘၣ်ခးသံ ပကဘၣ်မၤလီၤမၢ်ဝဲဒၣ် ဘၣ်ဃးလၢလီၤကတၢ်သ့ၣ်တဖၣ်လီၤနီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်ဒုး အဝဲတဲဘၣ် အကျီၢ်ဖးဖးဒူဒီးဖါဟ့န့ၣ် တဲဝဲဒၣ် အိၣ်ဃိဒိၣ်နီၤ တဲဝဲဒၣ် တၢ်နံၤညါဃိဂဲၤနီတစဲးဒီး ယကပာ်ဃာ်သုတၢ်လီၢ်တၢ်ကျဲလၢ လီၤကတၢ်သ့ၣ်တဖၣ်န့ၣ် ဟဲကၠီၤသု ဟဲဖျးသုတသုတချုးနီတစဲးတဂ့ၤ တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲကၠီဖီၣ်ဃဲန့ၣ် လဲၤမူလၢဖးဒူတဒုန့ၣ်လၢ ဒ်သိးတၢ်ကဒၢလီၢ်နီၤ, ဒီးဖးဒူဒီးဖါဟ့နၤ. ဖဲန့ၣ်ဘျီဒီး တဲဝဲဒၣ်ဖဲန့ၣ်န့ၣ် ပှၢ်ဖးဒံၣ်ချံတဂၤန့ၣ်ဒုး လီၤကတၢ်ဖျးအီၤချုးနၤဧၢ. တုၤမ့ၢ်လၢဖါတံၢ်ချံန့ၣ် လီၤကတၢ်ဖျးအီၤချုးဘျီဒီး ပှၤကၠီဖိၣ်ဃဲန့ၣ် တဲဝဲဒၣ်, ဖါတံၢ်ချံလီၤကတၢ်ဖျးနၤဘၣ်ဖဲလဲၣ် တဲဝဲဒၣ်. ဒီးဖါတံၢ်ချံတဲ ယဖျးဘၣ်ယစုဒ့ဖဲန့ၣ်တခီ တဲဝဲဒၣ်. ဖဲန့ၣ်ကၠီဖိၣ်ဃဲဒီး လဲၤဝါလီၤထုးထီၣ်နးဖးထီတဘ့ၣ် တဲဝဲဒၣ်ဖါတံၢ်ချံ, လီၢ်ကီနစုဒ့တခီနီၢ်ကဲးရ့, နမ့ၢ်လီၢ်ကီနသးသမူန့ၣ် တဘၣ်လီၢ်ကီနစုဒ့တခီလၢၤရ့နၤ. ဒီးဖါတံၢ်ချံတဲတလိၣ်ဘၣ်, ဒီၣ်တိဝံၤအီၤနၤ. ဖဲန့ၣ်ကၠီဖိၣ်ဃဲဘ့တံၢ်ထီၣ်န့ၢ်အစုဘၣ်ဘၣ်န့ၣ် ကၠီဖိၣ်ဃဲဒီၣ်တိဝဲဒၣ်ဖါတံၢ်ချံအစုတခီသွါ. ပှၤဖဲန့ၣ်ဒုးဖါတံၢ်ချံကိးပသူပသ့ၣ်န့ၣ်, ဆါတၢ်ဒုး, ဆါတၢ်ဒုးနီၤ ကိးပသူနၤ. ဖဲလီၤဒုးပှၤ, ဖဲန့ၣ်န့ၣ်နီၤ ကၠီဖိၣ်ဃဲလဲၤပာ်ခူသူၣ်ဝဲဒၣ်ကျီၢ်ဖါခံဒုန့ၣ်ဝံၤဘျီန့ၣ်, ဖါထံဒုဒုန့ၣ် ဟ့ၣ်လီၤဝဲဒၣ်ချံၣ် ဟ့ၣ်လီၤဝဲဒၣ်ကျိ, ဟ့ၣ်လီၤဝဲဒၣ်ချံၣ်သ့ၣ်တဖၣ်န့ၣ် ဆူအခ့အပှၤသ့ၣ်တဖၣ်လီၤန့ၣ်, ပှၤခးသံဝဲဒၣ်ပှၤကညီဝံထီၣ်နါထီၣ်သ့ၣ်တဖၣ်တကးဒံးဘၣ် ပှၤခးသံဝဲဒၣ် အဝဲလီၤကတၢ်သ့ၣ်တဖၣ်န့ၣ်လီၤ. ဒီးတၢ်တဲဝဲဒၣ်လၢကစီၤပၤမုၢ်နုာ်တဂၤန့ၣ် မ့ၢ်ဝဲဒၣ်ကစီၤပၤတဂၤလၢ ကစီၤပၤဝံကစီၤပၤနါတဂၤနီၤ. အဃိန့ၣ်ဒီး မ့ၢ်ဘၣ်တဲလၢကစီၤပၤဝံကစီၤပၤနါတဂၤန့ၣ် လၢတၢ်သူၣ်တမုာ်သးတမုာ်ဘၣ်ပူၤန့ၣ် ကဟဲလူၤဒုး ကဟဲမၤဒၢၣ် ကဟဲလူၤဒုးဝဲဒၣ်ကၠီဖိၣ်ဃဲဒီး ဖါထံဒုအပၢ်ခူအဝ့ၢ်တၢ်လီၢ်န့ၣ်လီၤ. ဒီးမ့ၢ်ဘၣ်တဲလၢတၢ်တဲတၢ်လၢပျၢၤတယုၢ်န့ၣ်နီၤ, အိၣ်ဝဲဒၣ်ခံကုာ်နီၤ. အဝဲဖါတံၢ်တဂၤလၢအတဲယၤတၢ်လၢပျၢၤတယုၢ်တဂၤန့ၣ်နီၤ, အဝဲတဲယၤ, နမ့ၢ်တဲခံကုာ်ဒီးဂ့ၤတကဲးနီၤ, တဲဝဲဒၣ်ဘၣ်မနုၤလဲၣ်, အဝဲတၢ်လၢပျၢၤတယုၢ်န့ၣ် အဖးထီညါယ့နီၤ. အဃိန့ၣ်ဒီးယဒွး ယကဘၣ်တဲခံကုာ်နီၤ, ယဃ့ဝံသးစူၤဘၣ်စ့ၢ်ကီး ယတံၤဖိသကိးဖိသ့ၣ်တဖၣ်နီၤ. ပှၤတနီၤနီၤန့ၣ် အကနၣ်တၢ်လၢပျၢၤအဆဲးတမုာ်ဘၣ်နီၤ, ယဃ့ဝံသးစူၤဘၣ်တံၤဖိသကိးဖိသ့ၣ်တဖၣ်နီၤ. ဘၣ်ဆၣ်သနာ်က့ ဖိၣ်ဃဲတယုၢ်ဒီးခံကုာ်တကုာ်ဒီး ကဟဲဂ့ၤလီၤဒၣ်ဝဲန့ၣ်လီၤနီၤ. ဒီးဘၣ်ဃးလၢ အဝဲတံၢ်လၢဆါဒီးအဖိခွါဖျၢၣ်သူန့ၣ်ဒီး အဆဲးကဟဲလီၤဝဲဒၣ် ခဲမဟါကၢကဟဲလီၤဝဲဒၣ်န့ၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤတံၤဖိသကိးဖိနီၤ ကၠီဒ့မုၣ်ဒ့ခွါလၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၤကဲ ပှဲၤဂံၢ်ပှဲၤဘါနဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.